ကဲ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ. တနံၤညါပတိၢ်နီၣ်လီၤသးဒီး Karen Library လၢသီတဘျီလံ ဒီပုၢ်ဒီဝဲၢ်မုၢ်ဂၤဖါတံၢ် ဖံဖံဖုဖုကိးနံၤနီၢ်ဂၤဒဲးနီၤ. တနံၤညါန့ၣ် Karen Library ကတဲနီၤသုဘၣ်ဃးလၢတၢ်ဃဲၤပူတယုၢ်နီၤ. တၢ်ဃဲၤပူတယုၢ်အခိၣ်တီန့ၣ် နီၢ်ဖီဘီဒီးအဖံသူဘိနီၤ. ဘၣ်ဃးလၢနီၢ်ဖီဘီဒီးအဖံသူဘိအံၤ ပကတဲဝဲအဂ့ၢ်အကျိၤတီဘၣ်တတီၤတဆီဘၣ်တဆီမးနီၤ. အဃိန့ၣ် ဒ်သိးညီနုၢ်အသိးလီၤနီၤ ဒီပုၢ်ဒီဝဲၢ် ဘၣ်ဃးလၢတၢ်တဲအိၣ်ဒီးစဲးသ့ၣ်တဖၣ်န့ၣ် ပှၤဆှၢထီၣ်ဒီးယၤဒုးတတုၤဒံးဘၣ်နီၤ. ပှၤဆှၢထီၣ်ဒီးယၤမ့ၢ်တုၤဒီးကတဲနီၤသုတဘျီဃီလီၤမးနီၤ. အဃိန့ၣ် တမံၤတမံၤဂ့ၤ ပတမၤယံာ်မၤနီၢ်သးလၢၤဘၣ် ကလဲၤကနၣ်ကွၢ်လၢတၢ်တဲတဘျးဖိ ပှၤတၢ်နၤတၢ်တဲဝဲတဘျီနီၤ. စီၤပၤဝ့ၢ်အိၣ်ဝဲတဝ့ၢ်နီၤ, ဖဲစီၤပၤဝ့ၢ်ခိၣ်ဝ့ၢ်ဃၢၤန့ၣ်နီၤ ဘၣ်ဃးလၢဒူခိၣ်တဝီခိၣ်တအိၣ်ဒီဒူၣ်လီၤတဲဝဲ. ဘၣ်မနုၤဃိလဲၣ်နီၤ မ့ၢ်ထံကီၢ်တဘ့ၣ်လၢအလဲၢ်ထီလီၤနီၤ, ဘၣ်မနုၤဃိလဲၣ် ပှၤခူပှၤကညီအါထီၣ်ယ့ၤတဲဝဲ. တဘူးတယံၤန့ၣ်နီၤ လၢမုၢ်ထီၣ်တခီန့ၣ် အိၣ်ဒီးတဝီဖိတဖျၢၣ်နီၤ. အိၣ်ဒီးတဝီဖိတဖျၢၣ်န့ၣ်နီၤ မ့ၢ်ဘၣ်တဲနၤအိၣ်ဒီးဖိၣ်ဃဲမုၣ်ဖိတဂၤ, ဖိၣ်ဃဲမုၣ်ဖိတဂၤန့ၣ်နီၤ အိၣ်တဂၤလီၤတဲဝဲ. ဘၣ်တၢ်ကိးအမံၤလၢနီၢ်ဖီဘီ, နီၢ်ဖီဘီနီၤ. နီၢ်ဖီဘီန့ၣ် လုၢ်အီၣ်သးသမူဒ်လဲၣ်န့ၣ်နီၤ မ့ၢ်ဝဲဒၣ်နီၢ်ပိာ်မုၣ်ပိာ်မၢၤ, ဒ်သိးဂံၢ်ဘါနာ်က့သ့ၣ်န့ၣ်နီၤ တဒ်သိးပိာ်ခွါဘၣ်. လုၢ်အီၣ်သးသမူလၢတၢ်ကိၢ်ခါန့ၣ်နီၤ ဃုအီၣ်ဝဲတၢ်ဒိးတၢ်လၣ်နီၤ သ့ၣ်သူဝၣ်သၣ် ဟးဆါအီၣ်ဝဲဒ်န့ၣ်လီၤ. ခံမံၤတမံၤနီၤန့ၣ်နီၤ ဘၣ်လၢတၢ်စူၤဃာ်ဆၢကတီၢ်ဒီး မၤအီၣ်ဝဲနီၤ ဃုသ့ၣ်စ့ဖိမတၤဖိနီၤ ဒ်န့ၣ်လီၤတဲဝဲ. ဘၣ်တနံၤနီၤ နီၢ်ဖီဘီန့ၣ် ထီၣ်ဃုအီၣ်ဃုအီၣ်တၢ်လၢသ့ၣ်ပူၤပှၢ်ပူၤတဲဝဲ. လဲၤထီၣ်ဃုအီၣ်ဃုအီၣ်တၢ်လၢသ့ၣ်ပူၤပှၢ်ပူၤလီၤ တၢ်ဟံၣ်န့ၣ်တၢ်တဘိဒီးပှၤဟံၣ်ယဲၢ်ဝဲအိၣ် တဝီကတီၢ်ထံးနီၤ အိၣ်လၢတဝီဃၢၤကျးဒါလီၤတဲဝဲ. လဲၤထီၣ်ဃုအီၣ်တၢ်န့ၣ် ဟဲက့ၤန့ၣ် မုၢ်ဘၣ်လီၤယံၤတဲဝဲ. မၤဒီးပှၤတကျံးတဂၤခံဂၤ လီၤဂာ်ဒ်သိးပှၤကညီတပိာ်ကျိၤပိာ်ကျဲဝဲဒ်န့ၣ်မးနီၤ. ဒီးသကိးန့ၣ် အိၣ်ခံဂၤသၢဂၤဒီးယံၤနၤ တဲလိာ်သးဘၣ်နၢ်ဘၣ်နၢ်လီၤနၤ ပှၤ ကဲကွၢ်ဆိကမိၣ်ကွၢ်ဒ် တၢ်လၢဖိၣ်ဃဲမုၣ်ဖိနီၢ်ဖီဘီတဂၤအံၤနီၤ အမိၢ်အပၢ်တအိၣ်ဘၣ်နီၤ အဖံအဖုတအိၣ်ဘၣ် အိၣ်ဒၣ်ဖိၣ်ဃဲတဂၤလီၤနၤ. ဒိၣ်ပိာ်မုၣ်ဒီးနကွၢ်ဒုတမ့ၢ်လၢအၢဒီးထဲန့ၣ်တၢဒီးယံၤဘၣ်. နာ်က့သ့ၣ်န့ၣ် နဆိကမိၣ်ဆိကမးယဲလဲၣ်အံၤ ပကလဲၤကွၢ်လၢအဟံၣ်ဒီး ပကဖီၣ်ဆူကွၢ်ထံဧါနၤ. ပှၤမ့မ့ၢ်လၢဂၤဒုးမၤသးညၣ်ဘီၣ်တစဲးဖိနီၤ သူၣ်တဒူသးတဒူဧါနၤ. မၤယဲဘၣ်ဝဲလဲၣ်နၤကွၢ်. တၢ်လၢပဒူပတဝီအံၤနီၤ ပတဝီသူၣ်က့သးပှၢ်မ့ၢ်ဂ့ၤနီၤ စီၤပၤတၢ်ကလုၢ်လီၤလၢကဘၣ်အိၣ်ယိယိတီတီဘျၢဘျၢလီၤ. မၤယဲတသ့ဘၣ် ခဲကိးကဲထီၣ်န့ၢ်ပှၤတၢ်ကမၣ်နီၤတဲဝဲ. တၢ်လၢဖိၣ်ဃဲမုၣ်ဖိနီၢ်ဖီဘီတဂၤ ပှၤဟံးပတၢ်ကမၣ်ကသ့ဝဲလဲၣ်နၤ ကွၢ်နဆိကမိၣ်ကွၢ်တဘျီဖိ. အံၤဒီးပမၤဝံၤလီၤဒီး ပမၤသံက့ၤအီၤဝံၤလီၤတဲဝဲ. Sorry နီၤ ဒီပုၢ်ဒီဝဲၢ် မ့ၢ်ဘၣ်ဘၣ်သ့တကဲး. တၢ်ဖိသၣ်ဖိတဂၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ အဝဲနၤတဘူၣ်တၢ်ဘၣ်လီၤဒီး မ့ၢ်ဘၣ်တဲနၤသကိးန့ၣ် တကနၣ်ဃုာ်အီၤတဲဝဲ. လဲၤဝဲခံဂၤလီၤမးနီၤ လဲၤဝဲခံဂၤဘျီဒီး မ့မ့ၢ်လၢညၣ်ဘီၣ်န့ၣ် ဟဲက့ၤဝဲလၢတဝီပူၤန့ၣ်နီၤ. တဝီခၢၣ်သးဟဲက့ၤတုၤဝဲလၢဟံၣ်န့ၣ်နီၤ အဝဲဆိကမိၣ်တၢ်ယၢ်ခီ ယၢ်ခီယၢ်ခီနၤ. အပှၤတၢ်ဝဲဒုးကဲထီၣ်ဝဲလဲၣ်နီၤ ပတဝီအံၤအိၣ်ဒီးတၢ်တဂ့ၤတဝါဒုးပှၤ အဝဲန့ၣ်ဝဲတရံးတၢ်လၢတဝီကတီၢ်ထံးလီၤတဲဝဲ. အဝဲလဲၤထီၣ်တရံးတၢ်လၢတဝီကတီၢ်ထံးလီၤနီၤ ဆိကမိၣ်ဝဲဒီးမ့ၢ်ထံၣ်ဝဲနီၢ်ဖီဘီန့ၣ် ကတဲကျၢၤဘၣ်ဝဲနီၤ တလိၣ်က့ၤလၢနဟံၣ်ဘၣ်ဒ်န့ၣ်ဧါ. အဝဲတရံးတရံးတရံးနီၤ အဝဲတရံးတၢ်တလၢထီၣ်ဝဲတဝီလီၤန့ၣ် တဲဝဲဒၣ် ခိးလီၤပာ်ဝဲနီၢ်ဖီဘီခိၣ်လၢကျဲန့ၣ်ဝဲ. နီၢ်ဖီဘီဟဲက့ၤန့ၣ်နီၤ မၤသးမုၢ်လီၤယၢၤဘီဘီမုၢ်ဟါလီၤလံတဲဝဲ. ခဲန့ၣ်ဘျီန့ၣ် အဝဲနဲၣ်ဖျါထီၣ်သးန့ၣ်နၤ, ဒီးဖျီၣ်ခွါမုၣ်တဲဝဲ, ဒီးခွါဖျီၣ်ဒၣ်အံၤ လဲၤဃုအီၣ်တၢ်ဟဲက့ၤခါလီၤနၤ, အပှၤက့ၤလၢနဟံၣ်ဂ့ၤတဲဝဲ, ဒီးဘၣ်မတၤလီၤ, ဒီးသးတကိးတဂၤခံဂၤဒုးတဲပျးဝဲလၢတၢ်ကဖီၣ်ဆူၣ်အီၤဒ်န့ၣ်ဧါသုနီၤ, ခွံတလၢ်မ့ၢ်အီၤလီၤကွၢ်တဲဝဲ, ခဲန့ၣ်လီၤပိာ်ထီၣ်ဝဲတၢ်ညၣ်ဘီၣ်တဂၤခံန့ၣ်နီၤ က့ၤလီၤက့ၤဝဲလၢတဝီန့ၣ်တဲဝဲ. မ့မ့ၢ်လၢပှၤကလဲၤဖီၣ်ဆူၣ်ဝဲနီၢ်ဖီဘီခံဂၤန့ၣ်နီၤ ပှၤလဲၤတရံးဒၣ်လၢဟံၣ်ခီၣ်ထံးန့ၣ် ယၢ်ခီ ယၢ်ခီ ယၢ်ခီနီၤ, ကွၢ်တၢ်လၢနီၢ်ဖီဘီဟံၣ်ပူၤတဖျၢၣ်ဖျၢၣ် ဟံၣ်ကပိာ်ကပၤတဖျၢၣ်ဖျၢၣ်, တထံၣ်ပှၤခူပှၤကညီနီတဂၤဝဲဒ်န့ၣ်လီၤနၤ, ဆ့ၣ်နီၤအိၣ်ခိးဝဲဒီးယ့ၣ်တဲဝဲ. တဲနီၢ်သးဘၣ်နၢ်ဘၣ်နၢ်န့ၣ် တဲဝဲကဲ မ့မ့ၢ်ဒ်န့ၣ် ခွါပအိၣ်ခိးကွၢ်စဲးဖိဝဲ, နီၢ်ဖီဘီတဂၤဒုးသးဆိကမိၣ်ဒုး တကၠိဒုးကပၢၢ်ထီၣ်လီၤ. အိၣ်ခိး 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 အိၣ်ခိးနၤ ပှၤအိၣ်ခိးညါ မုၢ်ဟါတုၤမူးမူးနီၢ်နီၢ်နီၤ တထံၣ်နီၢ်ဖီဘီဟဲက့ၤဘၣ်နၤ. ဒီးပှၤတဂၤဒ်လဲၣ်ခီလဲၣ်နၤ မုၢ်ဟါတုၤလံတဟဲက့ၤန့ၣ်လဲၣ်. ခဲန့ၣ်အိၣ်ခိးက့ၤဝဲတဖျၢၣ်ဧိၤလီၤ ကနၣ်ဝဲလၢတထံၣ်ဝဲနီၢ်ဖီဘီလီၤန့ၣ်နီၤ ထိလီၤခိၣ်န့ၣ် ဟးက့ၤလီၤတဲဝဲ. ဟးက့ၤဝဲဒၣ်လၢတဝီပူၤလီၤန့ၣ်နီၤ မ့ၢ်ဘၣ်တဲလၢအဖုၣ်ဒီးတိၢ်နီၣ်တိၢ်ကီၢ်သးနီၢ်ဖီဘီလၢဖိသၣ်သကိးညၣ်ဘီၣ်န့ၣ်ဟံၣ်န့ၣ်လီၤတဲဝဲ. ပှၤထံၣ်ထီၣ်ဝဲန့ၣ်ဒီးသူၣ်အ့န့သးအ့န့ထီၣ်ဝဲဒီးခွါန့ၣ်တဲဝဲ. ခွါညၣ်ဘီၣ်တဂၤန့ၣ်မးနီၤ, အဝဲဒုးမၤတဘၣ်ဘၣ်နီၤ ကဲတမိၢ်တကိးဒီးပိာ်ထီၣ်သးလၢနီၢ်ဆံးခါလံဒီး အဝဲဒီးကမၤဒ်သိးအီၣ်ဒ်သိးတမံၤနီၤ အဝဲတအိၣ်ဃူဒီးပှၤဆိခွါ ပရ့တမိၢ်တကိးတသ့လၢၤဘၣ် ပှၤဝဲကဲ မ့မ့ၢ်ဒီးပကထိလီၤခိၣ်လၢကစၢ်ဟံၣ်ကစၢ်ဃီတဲဝဲ. အဝဲသ့ၣ်န့ၣ်ထိလီၤခိၣ်လၢကစၢ်ဟံၣ်ကစၢ်ဃီန့ၣ်နီၤ ဖျီလီၤတဲဝဲ သနာ်က့နီၢ်ဖီဘီန့ၣ် က့ၤအိၣ်က့ၤလၢအဟံၣ်တဘူၣ်လၢၤဘၣ်နီၤ စးထီၣ်ဖဲမုၢ်တနၤတဲဝဲ. အိၣ်က့ၤဝဲဒီးခွါဖိညၣ်ဘီၣ်ဘီၣ်န့ၣ်လီၤနီၤ. ခွါဖိညၣ်ဘီၣ်ဘီၣ်န့ၣ်က့န့ၣ်နီၤ အမိၢ်အပၢ်တအိၣ်လီၤယဲၢ်ဘၣ်တဲဝဲ, အိၣ်လီၤတဲာ်တ့ၢ်ဝဲဒီးအမုၢ်ဂၤဖါတံၢ်လီၤ. အိၣ်ဝဲတနံၤဘၣ်တနံၤ တသီဘၣ်တသီနီၤ ပှၤတယံာ်တမီၢ်လီၤဒီးဖိသၣ်ဖိညၣ်ဘီၣ်ဘီၣ်နီၤ လၢမၤစၢၤဝဲနီၢ်ဖီဘီတဂၤန့ၣ်နီၤ ပှၤထံၣ်ဝဲလၢတဝီကတီၢ်ထံးတဲဝဲဒၣ်. ပှၤထံၣ်က့ၤဝဲလၢတဝီကတီၢ်ထံးန့ၣ်နီၤ မ့ၢ်ပှၤတီၢ်သံဧါ မ့ၢ်ပှၤထိသံဧါ တဲတဘၣ်ဘၣ်နၤ, ခိၣ်တဘိအံၤနၤဧၢ, ပကတဲမးနီၤ စုကၢ်ခီၣ်ကၢ်ဘၣ်ဒီးပှၤကတီၢ်ဖးနၤအံၤနၤ. ခဲန့ၣ်ဘျီမ့ၢ်ဘၣ်တဲလၢအဖုၣ်န့ၣ်နီၤ, ပှၤကိးထီၣ်က့ၤဝဲဒီးတဝီသူၣ်က့သးပှၢ်န့ၣ်နီၤ ပကတဲမးဒ်သိး ပှၤကညီဒ်သိးမၤကမၣ်ဒုးပှၤကလူၤဃုဂၤသ့ မ့ၢ်ဘၣ်တဲနီၤ. ခဲန့ၣ်လီၤန့ၣ် တဲဝဲတၢ်ဖိသၣ်ဖိတဂၤတုၤလၢသံလီၤန့ၣ် အသကိးခံဂၤန့ၣ်နီၤ အနီၢ်ကီၢ်ဒုးကမၤသံဝဲလီၤ. အဝဲလဲၤတၢၢ်ဒီးတဝီသးပှၢ် တဲဝဲတဝီသးပှၢ်ဒ်လဲၣ်န့ၣ် ဘၣ်တနၤနၤတဝီသးပှၢ် သနာ်က့သးနၢ်ဟူ သးဟးစၢ်တရံးတၢ်ဖဲတူဃၢၤတဝီဃၢၤန့ၣ် လီၤဂာ်ဘၣ်သးလၢဖိသၣ်ဖိတဂၤအံၤနီၤ ပိာ်ထီၣ်သးခံအနီၢ်ဖီဘီန့ၣ် သနာ်က့ဒီးနီၢ်ဖီဘီန့ၣ် ကတီၢ်သံအီၤသု. ခဲန့ၣ်တဝီသးပှၢ်န့ၣ် ဆိကမိၣ်တၢ်ကယီကယီန့ၣ်နီၤ ထံၣ်အါဘၣ်လီၤ. ဘၣ်မနုၤဃိလဲၣ်နီၤ အဝဲမ့ၢ်ဝဲနီၢ်ပိာ်မုၣ်ပိာ်မၢၤဒီးကတီၢ်သံအီၤပှၤကညီဒီတဂၤညါဒုးမ့ၢ်ဝဲလဲၣ်. ခဲန့ၣ်ဘျီန့ၣ် တည့တၢ်န့ၣ်လီၤယ့နၤ ပှၤခံဂၤန့ၣ်နီၤ တည့ကဒံတည့ကဒါနၤ, ရ့ဒီးတမူတကိးဖဲတဝီပူၤဒီးအိၣ်ဒီးယ့ၣ်တဲဝဲ. တည့ကဒံတည့ကဒါလီၤန့ၣ်နီၤ ပှၤစးထီၣ်ဖဲန့ၣ် နီၢ်ဖီဘီန့ၣ်နီၤ တဝီသးပှၢ်န့ၣ် ကဘၣ်ဟံးဝဲတၢ်ကမၣ်လီၤနီၤ. ပှၤဆိကမိၣ်လၢပှၤမၤကမၣ်အဝဲ တဝီသးပှၢ်ဆိကမိၣ်လၢအဝဲ နီၢ်ဖီဘီန့ၣ် တီၢ်သံပှၤကညီဒ်န့ၣ်တဲဝဲ သနာ်က့န့ၣ် တဝီသးပှၢ်န့ၣ်နီၤ ပှၤကညီလၢညါမၤကမၣ်န့ၣ်နီၤ တီၢ်သံနီၤ တီၢ်သံမ့တမ့ၢ်န့ၣ် ကျီသံနီၤ မ့တမ့ၢ်ဒီးကွံာ်သံဒီးလၢာ်တဲဝဲ. မ့တမ့ၢ်န့ၣ်နီၤ ထိၣ်လီၤတလဲလၢကစၢၢ်ကပၤလိၤဒ်န့ၣ်မး. ခဲန့ၣ်တဝီသးပှၢ်န့ၣ်နၤ သံကွၢ်သံဒိးထီၣ်က့ၤဝဲနီၢ်ဖီဘီန့ၣ်, ကဲ ဖိဒိၣ်မုၣ် ဒ်လဲၣ်ခီလဲၣ်နၤ, နီၢ်ဖီဘီ, နၢ်ဟူဒီးလၢနမၤသံဝဲခွါဖိတဂၤယါဒီး, ပှၤထံၣ်ဝဲပှၤခံဂၤသၢဂၤအံၤလွံၢ်ဂၤထံၣ်ဝဲ တဲဝဲလၢနတီၢ်သံဝဲဒၣ်ခွါဖိတဂၤအံၤ သးကတီၢ်သံဝဲလဲၣ်နၤ တဝီသးပှၢ်နီၤ သနာ်က့ဒီးသးအိၣ်ဒူအိၣ်တဝီအံၤနီၤ လၢသးနီၢ်ဆံးခါနီၤ သးဖံသးဖုသံတလၢက့ၤလီၢ်ခံန့ၣ်နီၤ နထံၣ်သးမၤအၢမၤသီဒၣ်ဘျီဘျီဒီးယၤ သနာ်က့ဒီးမၤတဘၣ်ဘၣ်နၤ ဖိဒိၣ်မုၣ်နီၢ်ဖီဘီအံၤ ပှၤထံၣ်ဝဲအါဂၤ ပှၤတဲကိးပူၤအါဆူလီၤဒီးမၤတဘၣ်ဒီးယဲၢ်ဘၣ်နီၤ. ဒ်သိးသးကဲဝဲတဝီသးပှၢ်တဂၤအသိးဒုး သးကဘၣ်ဟံးလၢပှၤကညီအါလီၤမးနီၤ ပှၤကိးပူၤအါဆူဘၣ်ဒီးဒုးကမ့ၢ်လီၤသုနီၤ. နီၢ်ဖီဘီန့ၣ်ဒီး တည့နာ်က့သ့ၣ်န့ၣ် တည့ဝဲတန့ၢ်လၢၤဘၣ် တၢ်ပှၤကညီကိးပူၤအါဆူပှၤအါဂၤလီၤန့ၣ်ဒီး တဝီသးပှၢ်န့ၣ် ထုးထီၣ်ဝဲတၢ်ကလုၢ်လၢနီၢ်ဖီဘီန့ၣ်ဒီး မ့ၢ်ဝဲနီၢ်ပိာ်မုၣ်ပိာ်မၢၤဒ်န့ၣ်န့ၣ် အမိၢ်လၢကဘၣ်ကိးဝ့ၤလီၤတလ့ၣ်သံလၢကစၢၢ်ကပၤလိၤတဲဝဲ. ခဲန့ၣ်လီၤဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ နီၢ်ဖီဘီဒီးဟီၣ်သွံယၢၤဂီၤနီၤ ပှၤဒူဖိတဝီပူၤဒီးဆိကမိၣ်ကမၣ်ဒီးက့နီၤ ခံမံၤတမံၤဒီး ဃ့ဝဲတၢ်မၤစၢၤဒီးပှၤခူပှၤကညီဒီးတမူတကိးနာ်က့သ့ၣ်န့ၣ် ပှၤကနၣ်ဃုာ်အီၤနီတဂၤလၢၤဘၣ် နီၢ်ဖီဘီန့ၣ်တဲဝဲ. ပှၤကၢတံထီၣ်အစုအခီၣ်နီၤ ပှၤပာ်အီၤတနၤဒီးယဲ ဖဲတဝီပူၤန့ၣ်တဲဝဲ. တုၤလၢမုၢ်ဆ့ၣ်ဝါလီၤနီၤ ဒ်သိးတဝီခိၣ်တဝီနၢ်ပှၤဘၣ်မူဘၣ်ဒါန့ၣ်နီၤ ထီၣ်မူၤဝဲနီၢ်ဖီဘီလၢကစၢၢ်ဒီခိၣ်န့ၣ်တဲဝဲ. လဲၤထီၣ်လဲၤထီၣ်လဲၤထီၣ်နီၤ ပှၤဘၣ်ယိၣ်လၢကစံၣ်ဖျိးဒီး ပှၤကၢတံဝဲအစုလီၤယဲတဲဝဲ. ခဲန့ၣ်ဘျီန့ၣ်နီၤ ဖါတံၢ်လၢမၤသံတၢ်တဂၤခံဂၤတဲဝဲကဲ အဝဲမၤတဘၣ်ဘၣ်နီၤ နဆိကမိၣ်ဆိကမးလီၤယဲလဲၣ် နဒိၣ်ဖုပှၢ် ဒိၣ်ဖုပှၢ်သ့ၣ်တဲဝဲ. တၢ်လၢဖိဒိၣ်မုၣ်နီၢ်ဖီဘီတဂၤအံၤနီၤ အိၣ်တဝီလၢနီၢ်ဆံးဂၤလံနီၤ မ့ၢ်ဝဲဒၣ်ကစၢ်ဒူကစၢ်တဝီကစၢ်ဒ့ပီၤလီၢ်လီၤ. မၤအၢမၤသီတၢ်တအိၣ်နီတမံၤဘၣ် အိၣ်ဒၣ်ယိယိဘျၢဘျၢလီၤ နကွၢ်ဒ်နထံၣ်မၤအၢမၤသီတၢ်မံၤဒီးဧါ. မ့ၢ်ဝဲဒၣ်ဖိၣ်ဃဲဒီးလီၤနီၤ အံၤနကွၢ်လီၤသူၣ်သးကညီၤလီၤယၤနၤ. ပှၢ်ပှၤသၢဂၤလွံၢ်ဂၤန့ၣ် တဲထီၣ်သးဘၣ်နၢ်ဘၣ်နၢ်လီၤဒီး မ့ၢ်ဘၣ်တဲလၢအဖုၣ်န့ၣ်နီၤ တဲထီၣ်ဝဲဖိဒိၣ်မုၣ်နီၢ်ဖီဘီန့ၣ် ကဲ ဖိဒိၣ်မုၣ်နီၢ်ဖီဘီဧၢနီၤ အဝဲဒုးဖါတံၢ်တဲမၤတဘၣ်ဘၣ်နီၤ သနာ်က့န့ၣ် ပတမၤသံနၤဘၣ် ပကပျၢ်နၤလီၤ. ပမ့ၢ်ပျၢ်နၤန့ၣ် ကွၢ်ဖဲနခိၣ်ကတိၤနၢ်ကနၢန့ၣ် ကွၢ်ဖဲနကလဲၤန့ၣ်နီၤ သနာ်က့ဟဲက့ၤလီၤတဝီပူၤတဂ့ၤအီၤ. နမ့ၢ်ဟဲက့ၤတဝီပူၤန့ၣ် ကဲကိးတဝီသးပှၢ်န့ၣ် ကဟံးပှၤတၢ်ကမၣ်တုၤလီၤတီၤလီၤ ကစၢ်ပှၤလၢကၠီၤလိၣ်ကၠီၤပၤစုပူၤဒီး အဝဲအံၤန့ၣ် နတဘၣ်ဟဲက့ၤလၢတဝီပူၤဘၣ် ပကပျၢ်ပူၤနၤဒ်န့ၣ်လီၤ. ဖါတံၢ်မ့မ့ၢ်န့ၣ်ဂ့ၤလီၤနီၤ တၢ်ဘျုးတၢ်ဖှိၣ်လီၤနီၤ ခဲန့ၣ် ပှၤဃ့လီၤက့ၤဝဲနီၢ်ဖီဘီလီၤန့ၣ် ပျၢ်က့ၤဝဲနီၢ်ဖီဘီလၢသံၣ်ဒိၣ်ပှၢ်ဒိၣ်ပူၤန့ၣ်လီၤနီၤ. ဖါတံၢ်လွံၢ်ဂၤန့ၣ်နၤ တဲထီၣ်သးဘၣ်နၢ်ဘၣ်နၢ်လီၤ ကဲ အဝဲမၤတဘၣ်ဘၣ် ထိးလီၤခိၣ်ဘၣ်ကက့ၤလီၤနီၤ. ဖါတံၢ်လွံၢ်ဂၤန့ၣ်က့ၤလီၤလၢဒူက့ၤလီၤတဝီလီၤနီၤ နီၢ်ဖီဘီန့ၣ်နၤ စးထီၣ်ဖဲလီၤန့ၣ် ဟံၣ်တအိၣ်ဃီတအိၣ်လၢၤနီၤ ကလဲၤဖဲလဲၣ်ကအိၣ်ဖဲလဲၣ်ဒုးထံၣ်ယၤတဘၣ်ဘၣ်နီၤ အိၣ်လၢသံၣ်ပူၤပှၢ်ပူၤန့ၣ်တဲဝဲ. ကွၢ်ဖဲတခိၣ်တိၢ်နၢ်ကနၢလီၤနီၤ ထီၣ်ဝဲမုၢ်ထီၣ်တခီန့ၣ်တဲဝဲ ထီၣ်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  ဒီးဒီးန့ၣ်နီၤ လီၤဘဲအီၣ်မ့ၤလီၤဘဲအီထံနာ်က့သ့ၣ်န့ၣ် တအီၣ်မ့ၤတအီထံဘၣ်. ကဘၣ်အီၣ်ဝဲတၢ်ဒိးတၢ်လၢ်သ့ၣ်သူဝၣ်သၣ်နီၤ တၢ်ပျိၢ်တၢ်တံၢ်တၢ်ဘိလၢသ့ၣ်ပူၤပှၢ်ပူၤဒ်န့ၣ်လီၤတဲဝဲ. နီၢ်ဖီန့ၣ် ဖျီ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 တၢ်ပှၤ တဲဝဲတသီဘၣ်တသီန့ၣ်နီၤ ပှၤမ့ၢ်ပိာ်မုၣ်တဂၤလၢပျံၤတၢ်တသ့နီၤယဲၢ်ဘၣ်တဲဝဲနီၢ်ဖီဘီန့ၣ်. ကွၢ်ကၠိဝဲလၢအယံၤန့ၣ်နီၤ ထံၣ်ဝဲတဝီတဖျၢၣ်နီၤ တဝီလၢတၢ်ပၢၤငီနီၤ, အဝဲဒုး ကဘၣ်ကျီပှၤဒူပှၤတဝီအိၣ်ခဲဒုးလီၤတံၢ်လံ, သးကဘၣ်လဲၤဝၢ်လီၤတဝီကတီၢ်ထံးလီၤနီၤ မၤတဘၣ်ဘၣ်အဝဲအံၤ, သနာ်က့ဒီးတဝီသီဒ်အံၤဒုး ဆိကမိၣ်ဒုးလဲၤဃ့အိၣ်နီၤ, ပှၤဒူဖိတဝီဖိအါဒံအါဂၤဒုးကသးကညီၤယၤအိၣ်လီၤနီၤ နီၢ်ဖီဘီန့ၣ် ဆိကမိၣ်ထီၣ်ဝဲဒ်ဘျီဖျီတဝဲ နီၢ်ဖီဘီန့ၣ် ဖျီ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 ဖဲမုၢ်လီၤယဲၢ်ဘီဘီဆၢကတီၢ်န့ၣ်နီၤ ခီလီၤတဝီကတီၢ်ထံးတဘူးဒ်အံၤန့ၣ် ပှၤကျဲန့ၣ်မၤသးပျီလီၤယ့ၣ်တဝဲ, တဝီဒီးတဝီဒိၣ်န့ၣ် နီၢ်ဖီဘီတဝီတဝဲ, နာ်က့န့ၣ်နီၤ ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ လဲၤလၢသံၣ်လဲၤလၢဃုာ်နီၤ ဘၣ်နီၤနီၤဒီး ယီၤဒီးသ့ၣ်မုၣ်ဃိဝၣ်နီၤ ဝံတၢ်ပုၢ်တၢ်အိၣ်ယ့ၣ်နီၤ အိၣ်လၢသံၣ်အိၣ်လၢဃုာ်က့ၤလီၤလၢတဝီန့ၣ်တဝဲ, တိၢ်နီၣ်သးနီၢ်ဖီဘီကွၢ်ထံဝဲနီၢ်ဖီဘီတဂၤတဂၤဒ်န့ၣ်တဝဲ သနာ်က့န့ၣ် နီၢ်ဖီဘီန့ၣ်က့ၤလီၤဖဲတဝီပူၤနီၤ, ကွၢ်ဝဲဒၣ်ပှၤဒူဖိတဝီဖိသ့ၣ်တဖၣ်ဒီး တကနၣ်ဃုာ်အီၤနီတဂၤလီၤဒီးကစၢ်နၤ ပှၤမၤသးကတဲတၢ်ပှၤကညီဒီးတဲတၢ်တဘူးလီၤယ့ၣ်ဘၣ်နီၤ ခဲကိးဒီးမ့ၢ်ပှၤကမၤဘၣ်မံၤမံၤဒီးဧါ, က့ၤဝဲန့ၣ် ဖဲတဝီကတီၢ်ထံးန့ၣ်နီၤ ထံၣ်ဝဲလၢဖံသးပှၢ်တဂၤနီၤ, ဖံသးပှၢ်တဂၤဒုးဖဲလဲၣ်ခီလဲၣ် တဲတဘၣ်အီၤဒီး အဝဲမံနီၤလၢကျဲကပၤန့ၣ်, ဖံသးပှၢ်န့ၣ်မံနီၤလၢကျဲကပၤလီၤန့ၣ်နီၤ ပှၤလီၤဂာ်လိၣ်ဘၣ်တၢ်မၤစၢၤတဝဲ, အဝဲလိၣ်ဘၣ်တၢ်မၤစၢၤဒ်လဲၣ်န့ၣ် ဖံလံနီၤ ဖိဒိၣ်ကၢ်လံၤသ့ၣ်ဧၢ မၤစၢၤကွၢ်ယၤတဘျီဘၣ်လဲၣ်, အဝဲဒုးယက့ၤလၢတဝီပူၤန့ၣ်နီၤ ယက့ၤတကဲက့ၤတကဲတဝါနီၤ, ဃ့ပှၤတၢ်မၤစၢၤတဂၤဂၤ ဒီးပှၤတမၤစၢၤအီၤဘၣ်နီၤ ဃ့ပှၤတၢ်မၤစၢၤခံဂၤဂၤ ဒီးပှၤတမၤစၢၤအီၤဘၣ်, ဘၣ်မနုၤအဃိလဲၣ် တၢ်မုၢ်ဘၣ်လါဘၣ်လံနီၤ ပှၤလဲၤလၢသံၣ်လဲၤလၢဃုာ်ဒီး ပှၤကဘၣ်က့ၤလၢတဝီဒီး မ့ၢ်ဘၣ်တဲန့ၣ်နီၤ အဝဲပှၤလီၤဘှံးလီၤတီၤယံၤမးနီၤ, နီၢ်ဖီဘီန့ၣ် ထံၣ်ကၠိဝဲဖံသးပှၢ်တဂၤန့ၣ်နီၤ အိၣ်လၢမံနီၤန့ၣ် ဝၢ်စုဝၢ်ခီၣ်လိၣ်ဘၣ်တၢ်မၤစၢၤဒ်န့ၣ်လီၤန့ၣ် နီၢ်ဖီဘီန့ၣ်လဲၤလီၤတဝဲ နီၢ်ဖီဘီန့ၣ်လဲၤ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 နၤ ပှၤတဖံးယါဖိတိၢ်နီၣ်ဒီးဖံသးပှၢ်တဂၤန့ၣ်, ဒီးဖျီၣ်ဖံနၤအံၤ, ဒီးနလိၣ်ဘၣ်တၢ်မၤစၢၤနၤ, သးလိၣ်ဘၣ်တၢ်မၤစၢၤနၤဖံလံနီၤ ပှၤဒူဖိတဝီဖိသ့ၣ်တဖၣ်ဒီးဃ့တၢ်မၤစၢၤတဂၤမးတန့ၢ်နီတဂၤဘၣ်နၤ, ဒီးနကထိလီၤခိၣ်ဒီးနကက့ၤလၢတဝီပူၤဒ်န့ၣ်ဧါဖံ, သးကထိလီၤခိၣ်ဒီးသးက့ၤလၢတဝီပူၤဖံလံတဝဲ, မ့မ့ၢ်ဒ်န့ၣ်ဒီး ပုၢ်ထီၣ်ဖံသးကပုၢ်နၤဒ်တဝဲ နီၢ်ဖီဘီန့ၣ် ပုၢ်ထီၣ်ဖံသးပှၢ်တဂၤန့ၣ်နီၤ ပှၤဖံသးပှၢ်န့ၣ် အဘီၣ်နီၣ်ထီၣ်တဘိန့ၣ် ကျၢ်လီၤလံတဝဲ, ကနီၤနီၤကစုစုဒီးယ့ၣ်လီၤ ဖံသးပှၢ်န့ၣ်ဝဲ, ပုၢ်ထီၣ်ဖံသးပှၢ်တဂၤလီၤန့ၣ်ဒီး နီၢ်ဖီဘီန့ၣ်က့ၤလီၤလၢတဝီပူၤလီၤတဝဲ, က့ၤလီၤတုၤဖဲတဝီလီၤန့ၣ်ဒီး ပှၤဖံသးပှၢ်ဒုးနဲၣ်ကၠိတၢ်လၢတဝီကတီၢ်ထံးနီၤ တဘူးဒီးပှၤဟံၣ်နီတဖျၢၣ်ဘၣ်တဝဲ, ဒီးဖံန့ၣ်နအိၣ်ဖဲလဲၣ် အိၣ်လၢတဝီပူၤတမ့ၢ်ဧါ ဖံအိၣ်တဝီပူၤဘၣ် ဖံလံဒီး ဖံဝဲမ့ၢ်ဒၣ်ဖံမုၣ်ကမဲဖိဃဲဒီးယ့ၣ်လီၤ, ဖံအိၣ်ဝဲလၢတဝီကတီၢ်ထံးန့ၣ်ဖံလံ, နာ်က့န့ၣ်နီၤ က့ၤပုၢ်ဖံလၢတၢ်ကတီၢ်ထံးလဲၣ်န့ၣ်အီၤတဝဲ, အပှၤကျဲတအိၣ်ဒီးဖံ ကျဲအိၣ်လီၤ တၢ်လံၤမုၣ် သနာ်က့န့ၣ် ကျဲတအိၣ်နာ်က့သ့ၣ်န့ၣ်, ပကတဲမးတၢ်ပျီလီၤမးနီၤ က့ၤပုၢ်ဖံဖဲန့ၣ်တဝဲ နကွၢ်ကွၢ်လိၤလိၤန့ၣ်ထံၣ်ဧါန့ၣ် သ့ၣ်ဖးဒိၣ်တခိၣ်န့ၣ်နီၤ ကဟုကညီၢ်ဂ့ၤဘၣ်နကွၢ်ဒံး, တၢ်တခိၣ်န့ၣ်လီၤ ဖံသူၣ်ထီၣ်ဒဲဖံအိၣ်ဟံၣ်ဖဲန့ၣ်လီၤတဝဲ, မ့မ့ၢ်ဒ်ဒီးမၤဘၣ်ဘၣ်ဖံ, ခဲန့ၣ်နီၢ်ဖီဘီန့ၣ် တဝံဒိၣ်ခံဃၢဘၣ်နီၤ ပုၢ်ဝဲဖံသးပှၢ်န့ၣ် က့ၤလၢဖံသးပှၢ်တဂၤ ဒုးနဲၣ်ဝဲခိၣ်လိၤဖဲန့ၣ်တဝဲ, နီၢ်ဖီဘီန့ၣ် ပုၢ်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 နီၤ ပုၢ်ဝဲတဖံးယါလီၤ က့ၤတုၤလီၤယ့ၣ်လီၤ ထံၣ်ဝဲဒဲဖျၢၣ်လီၤယ့ၣ်တဝဲ, ထံၣ်ဝဲဒဲဖျၢၣ်န့ၣ်နီၤ ပှၤမၤသးလီၢ်လံၤဖီဃာ်လၢာ်လံနီၤ ခီၣ်ဒီးထီထီၣ်ယ့ၣ်တဝဲ ဖံမ့မ့ၢ်ဒ်န့ၣ် နဟံၣ်တၢ်ဖျၢၣ်ဧါ, ဖံဒုးဟံၣ်တၢ်ဖျၢၣ်အံၤနၤ, ဖံသးပှၢ်ဒ်လဲၣ်ခီလဲၣ်နီၤ နီၢ်ဖီဘီဆိကမိၣ်ထီၣ်ဝဲဒီး တအိၣ်ဘူးဒီးပှၤခူပှၤကညီ, ဒီးသူၣ်က့သးပှၢ်ဒီးအိၣ်တဂၤဒီးယ့ၣ်လီၤထံးယၤတဘၣ်လဲၣ်နၤ, ဒီးဖံမုၣ်ကမဲဖိဃဲန့ၣ်မ့ၢ်လဲၣ် အပူၤကွံာ်လၢညါဒီးနဖိနလံၤနဖိဒိၣ်ကၢ်လံၤတအိၣ်နီတဂၤဧါ, တအိၣ်နီတဂၤဘၣ် ဖံလံၤ ဖံအိၣ်တဂၤဒီးယ့ၣ်လီၤ ကဲကဲ မ့မ့ၢ်ဒ်န့ၣ်နီၤ ဟဲထီၣ်အိၣ်ဘှံးအိၣ်သါ လၢဟံၣ်ပူၤအံၤဖံလံၤတဝဲ, ဖံသးပှၢ်န့ၣ်က့ၤတုၤဖဲဟံၣ်လီၤမး က့ၤထီၣ်ဝဲဖဲဟံၣ်ပူၤန့ၣ်နီၤ ကူညီကူညီနၤ ဆ့ၣ်နီၤဝဲဃဲနီၤ, နီၢ်ဖီဘီဒီးလီၤဘဲအီၣ်ပၠးမ့ၤဒိၣ်ဒိၣ်န့ၣ်နၤ ပှၤမ့ၤတပၢၤသ့ၣ်မတၤအိၣ်မူနီၤတဝဲ, ဖံဘၣ်ပိာ်နီၤ အဝဲလီၤဘဲလံဖံ, ဖံလီၤဘဲဒီးယ့ၣ် ဖံလံၤဖီဖီ, ဖံကအိၣ်ဘှံးအိၣ်သါကၠိကၠိတဝဲ, ဖံသးပှၢ်န့ၣ်နၤ စူၢ်လီၤပျိၢ်နီၤ လီၤဂာ်တိၢ်အီၣ်သဲးသၣ်နီၤ တဂၤန့ၣ်, ဒၢးပူၤထံၣ်ထံၣ်ခိထံၣ်ထံၣ်နီၤ နီၢ်ဖီဘီဒုးဖီတံၤအီၣ်တၢ်တဂၤန့ၣ်နၤ ကျိကျိကျးကျးဖဲဖးကပူၤန့ၣ်ဝဲ, ဖီတံၤအီၣ်တၢ်မတၤတဖျါဝဲမံၤဒီးယ့ၣ်လီၤနီၤ, အဖံဧၢ မၤတဘၣ်ဘၣ်နီၤ သနာ်က့အိၣ်မိၢ်ဂ့ၤအီၣ်မိၢ်ဂ့ၤလီၤ သးန့ၣ်သးအီၣ်မိၢ်ဂ့ၤလီၤ, အီဒ်လီၤဖံလံၤ ဘၣ်နီတမံၤဘၣ် ခဲန့ၣ်မ့ၢ်ဘၣ်တဲလၢဖုၣ်န့ၣ်ဒီး နီၢ်ဖီဘီန့ၣ် တၢ်နံၤန့ၣ် အီၣ်တကိးအီၣ်တကိးဝဲဒီးဖံသးပှၢ်တဂၤန့ၣ်နီၤ, ဒီးလီၤဘှံးလီၤတီၤဘျီဒီး ပှၤဒီးအီၣ်ပၠးမ့ၤဝံၣ်နီၤ ကးကးဒ်န့ၣ်လီၤန့ၣ် ပှၤတၢ်မံထီၣ်လံနီၢ်ဖီဘီန့ၣ်တဝဲ, ကွၢ်က့ၤဝဲဖံသးပှၢ်န့ၣ်ဃဲနၤ, ဖံဧၢ မ့မ့ၢ်ဒ်န့ၣ်ဒီး ယဟၢဖၢကးလံ ဖံယကမံလီၤတဝဲ, တချုးမံဒံးဘၣ်ခါဒီး ဖံကသံကွၢ်သံဒိးကွၢ်နၤတၢ်တမံၤ ဖံလံၤနၤတဂၤအံၤ မ့ၢ်နအိၣ်က့ၤနတၢ်လီၢ်တၢ်ကျဲနဒူတဝီဖဲလဲၣ်ဒီး လီၤဂာ်ဘၣ်သးလၢသးတထံၣ်ပှၢ်နီတဘျီဘၣ်ဖံလံၤ, သးအိၣ်တဝီဒုးဖဲန့ၣ်ဖဲန့ၣ် ဖံသနာ်က့န့ၣ် သးဂ့ၢ်သးကျိၤဒ်အံၤ, နီၢ်ဖီဘီန့ၣ်နီၤ တဲပျးဝဲဖဲတဝီဖျၢၣ်န့ၣ်နီၤ တၢ်ကဲထီၣ်သးဒီးအီၤနီၤ ပှၤဒူဖိတဝီဒီးထံၣ်ကမၣ်အီၤ ဆိကမိၣ်ကမၣ်အီၤ ပဲာ်အၢပဲာ်သီနီၤ တဲပျးဝဲတတီၤဘၣ်တတီၤ တဆီဘၣ်တဆီနၤ တုၤလၢကတၢၢ်ကတၢၢ်လီၤန့ၣ်နၤ ဖံတဂၤန့ၣ်နၤ ပှၤမၤသးဒ်သိးသူၣ်တမုာ်သးတမုာ်ဘၣ်နီၤ ဖံတဂၤတဲထီၣ်က့ၤဝဲကဲ ဖံလံ မ့မ့ၢ်ဒ်ဒီးနမဲမံဒီးမံ နီၢ်ဖီဘီန့ၣ်နီၤ တီၢ်လီၤဒီးမံဝဲန့ၣ်လီၤ. နီၢ်ဖီဘီဒီးမံလီၤ တဲဝဲမံ မံနၤ ပှဲၤနၣ်ရံၣ်ပှဲၤနၣ်ဖီလဲၣ် တဲတဘၣ်ဘၣ်တဲဝဲ နီၢ်ထီၣ်သးန့ၣ်နီၤ ပှၤလီၤဂာ်ထိၣ်ဖိလံၣ်ဖိကိးကမံၤစံစိမုာ်မး နမုၢ်ဝါလီၤတဲဝဲ နီၢ်ဖီဘီနီၢ်သးဒ် ဒီးမံယါယါလီၤလီၤ လၢသ့ၣ်ဖးဒိၣ်တခိၣ်န့ၣ်ခီၣ်ထံးတဲဝဲ နီၢ်ဖီဘီမံဝဲသ့ၣ်ဖးဒိၣ်န့ၣ်ခီၣ်ထံးနီၤ ပှၤတထံၣ်လၢဖံသးပှၢ်တဂၤယံၣ်လၢၤဘၣ် တထံၣ်လၢပကတဲမးနီၤ အဝဲဒၣ် ဟံၣ်ဒ်သိးမနၤဂၤနီၤ အဝဲဖီအီၣ်တံၤအီၣ်ဝဲတၢ်လီၢ်တၢ်ကျဲဒီးန့ၣ် တၢ်ကဲထီၣ်က့ၤဒ်သိးဟီၣ်ခိၣ်ဖျၢၣ်လိၤအိၣ်ဒီးနီၢ်မတၤနီၤ သ့ၣ်ဖိဝၣ်ဖိလီၤတဲဝဲ တမ့ၢ်ဟံၣ်ဘၣ် ဖံသးပှၢ်ဒီးတအိၣ်လၢဖဲလဲၣ်ဖဲလဲၣ်ဘၣ်နထံၣ်လၢၤဘၣ်နီၤ ပှၤနီၢ်ဖီဘီန့ၣ် လီၤကမၢကမၣ်မးယံၣ်လီၤနီၤ နီၢ်ဖီဘီလူၤကွၢ်တၢ်ယၢ်ခီ ယၢ်ခီ ယၢ်ခီနၤ ကွၢ်ကၠိတဝီဒုဖျါလီၤ ကဘၣ်က့ၤဒုဘၢၣ်စၢၤဖးယံၤညါနၤ အံၤသးမံဒၣ်လၢတဝီကတီၢ်ထံး လၢပှၢ်ပူၤကျါဒၣ်နၤ ထံၣ်ယၤတဘၣ်လဲၣ်နၤ ဟ့ၣ်လီၤနမၤတဘၣ်ဘၣ်နၤ နီၢ်ဖီဘီန့ၣ်ဆိကမိၣ်ဝဲ တၢ်အံၤဒီးမ့ၢ်တၢ်ဂဲၤယၤဟီဒီး မ့ၢ်တၢ်မၤတၢ်ယၤဒီးတဲဘၣ်ဝဲနၤ ကစၢ်န့ၣ်ပျံၤလၢကယီယီယံၣ်တဲဝဲ ထိလီၤခိၣ်ကဟဲက့ၤလၢတဝီပူၤလီၤနီၤ နၢ်ဟူထီၣ်ဝဲလၢသ့ၣ်ဖးဒိၣ်တခိၣ်န့ၣ်ချၢဃံန့ၣ် ဖံလံၤ ဖံလံၤ ဒီးဘၣ်လီၤဖံ ဒီးဖျီၣ်ဖံ ဒီးမနၤကဒ်လဲၣ်ကီလဲၣ်ဖံ ဒီးဟံၣ်ဒီးဟံၣ်ဒီးဖီတံၤအီၣ်တၢ်မူးမူးနီၢ်နီၢ်ဒီး ဖံကတဲနၤနီၤ သနာ်က့ဒီးတဲဘၣ်ဝၤခိၣ်ပှၤကညီနီတဂၤတဂ့ၤအီၤဖံလံၤ ဘၣ်လဲၣ် ဖံဝဲအံၤ တမ့ၢ်ပှၤမုၢ်ဆ့ၣ်မုၢ်ဂီၤဘၣ်နီၤ ဖံဝဲအပတီၢ်ထီမး နာ်က့သ့ၣ်န့ၣ် ဖံကွၢ်နၤန့ၣ် ဖံသူၣ်ကညီၤသးကညီၤဘၣ်နၤလီၤ ဒီးဖံကအိၣ်ဒီးနၤ နာ်က့သ့ၣ်န့ၣ် လဲၤလီၤဖဲတဝီပူၤန့ၣ်ဒီး သနာ်က့န့ၣ် ပကအိၣ်ခံဂၤလီၤဖံလံၤ ဖံမ့ၢ်ဝဲပှၤသူပှၤပှိၤနီၤ ပှၤယိပှၤဘျၢပှၤတီပှၤလိၤန့ၣ် တဘၣ်တဲပှၤညီနီတဂၤတဂ့ၤအီၤဖံလံၤ နီၢ်ဖီဘီန့ၣ် ဆိကမိၣ်ဒီးလၢသးကံၢ်ပူၤန့ၣ် ပှၤဘၣ်ဒီဒုမ့ၢ်အါဒီးနီၤ မနၤကတဒုးထံၣ်ယၤဒီးဟံၣ်ဒီးဃီနီၤ အိၣ်ဒီးဟုဘ့ၣ်ဟုသးဒီးတပနီၣ်ဒိမူးမူးနီၢ်နီၢ် သနာ်က့ဒီး တုၤလၢမုၢ်ဝါလီၤန့ၣ်နီၤ လီၤဂာ်မံဖဲသ့ၣ်ခီၣ်ထံးဟီၣ်ခိၣ်ဖျၢၣ်လိၤနၤ ပှၤဘၣ်ဒီးမ့ၢ်နီၤ ဖံမ့မ့ၢ်ဒ်န့ၣ်ဒီး နမ့မ့ၢ်ပှၤသူပှၤပှိၤပှၤယိပှၤဘျၢဒီး ဒီးဖံ မ့မ့ၢ်ဒီးပကလဲၤလီၤတဝီဝံၤတဲဝဲ ကဲလီၤသးဘၣ်နၢ်ဘၣ်နၢ်လီၤ ဖံသးပှၢ်တဂၤန့ၣ်နီၤ ဒီးနီၢ်ဖီဘီန့ၣ်ဒီး ကဲထီၣ်က့ၤဝဲပကတဲဘၣ်နီၤ ဒီဖံလံၤတဘျီန့ၣ်တဲဝဲ ထိလီၤခိၣ်ဖဲတဝီပူၤန့ၣ်ဖျီ တဲဝဲဖျီ ဖျီ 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 ဖျီနၤ လဲၤတုၤဖဲတဝီလီၤနၤ နီၢ်ဖီဘီန့ၣ်ဒီး သနာ်က့တၢ်ပှၤသူၣ်စၢ်သးဘီၣ်ပှၤဒိၣ်ထီၣ်သီဒ်န့ၣ်ဘၣ်ဒီး တဲဒၣ်တဘၣ်နီၤယံၢ်ဘၣ်နီၤ ဖံသးပှၢ်တဲထီၣ်ကဲဖံလံ အဝဲအံၤန့ၣ် တဝီဖျၢၣ်အံၤနီၤ သနာ်က့ပှၤအိၣ်ဝဲယိယိဘျၢဘျၢပှၤတီပှၤလိၤလီၤမ့ၢ်နီၤ နာ်က့ဒီးပှၤမဲာ်တတီတလိၤန့ၣ် သနာ်က့န့ၣ်ထံၣ်ဘၣ်လီၤ ဖံအိၣ်ခိးဒူအိၣ်ခိးတဝီဖဲလီၤ နာ်က့ဒီးတချုးလၢပသူၣ်ထီၣ်ဟံၣ်သူၣ်ထီၣ်ဃီနီၤ ပအိၣ်ပဆိးဒံးဘၣ်န့ၣ် နာ်က့သ့ၣ်န့ၣ် အဝဲအံၤနီၤ ပကလဲၤဃ့အိၣ်ဒီးဒူခိၣ်တဝီဃိဒ်နီၤ မ့ၢ်တူၢ်လိာ်ပှၤဘၣ်ကသ့ဧါဒီး မ့ၢ်ဘၣ်တဲလၢအဖုန့ၣ်နီၤ ဖံသးပှၢ်သူပှိၤတၢ်နီၤ ဖီဘီန့ၣ် လဲၤလီၤဃီလၢတဝီသးပှၢ်ဟံၣ်န့ၣ်ဝဲ ဃ့အိၣ်ဝဲဒီးတဝီသူၣ်က့သးပှၢ်လီၤန့ၣ်နီၤ ပှၤတဝီသူၣ်က့သးပှၢ်န့ၣ် ထံၣ်ဘၣ်ဝဲနီၢ်ဖီဘီနီတဘျီလီၤန့ၣ်နီၤ တူၢ်လိာ်ခီဆၢဝဲတဘူၣ်ဘၣ် ဘၣ်မနုၤဃိလဲၣ် ပှၤကညီလၢညါန့ၣ်နီၤ တထံၣ်ဘၣ်အမဲာ်အနါနီတဘျီဘၣ်နီၤ ဟဲလၢတၢ်ယံၤတၢ်ယီၤဒ်န့ၣ်နီၤ ပှၤဘၣ်ယိၣ်လၢပှၤပျံၤဝဲတၢ်ဝံတၢ်နါတဲဝဲ ခဲန့ၣ်ဘျီဒီး တဝီသးပှၢ်န့ၣ် ဆိကမိၣ်ကမၣ်လၢနီၢ်ဖီဘီန့ၣ် ကဲတၢ်နါဒီးနီၤ မ့ၢ်က့ၤပှၤနါနီၤ သနာ်က့န့ၣ်နီၤ ဖံသးပှၢ်န့ၣ် တတဲအါတဲပိၢ်တဝီသးပှၢ်ဘၣ်နီၤ ကွၢ်ဝဲတဝီသးပှၢ်ဘျးလီၤနီၤ တဲထီၣ်က့ၤဝဲတဝီသးပှၢ်န့ၣ် ကဲ မ့မ့ၢ်ဒ်ဒီးမၤတဘၣ်ဘၣ် တဝီသးပှၢ်နီၤ ပဒီဖံလံၤက့ၤဒီးသုတူၢ်လိာ်ဝဲလၢတဝီပူၤမ့ၢ်တဘူၣ်ဘၣ်န့ၣ်နီၤ ပကအိၣ်လၢတဝီဃၢၤလီၤတဲဝဲ ခဲန့ၣ်ဖံသးပှၢ်နီၢ်ဖီဘီန့ၣ်နီၤ တဲထီၣ်သးဘၣ်နၢ်ဘၣ်နၢ်လီၤန့ၣ် ထိလီၤခိၣ်လၢတဝီကတီၢ်ထံးတဘူးတယံၤန့ၣ် သနာ်က့ဒီးဘၢၣ်စၢၤဒီးတဝီဒုဖးညါမ့ၢ်နီၤ အိၣ်ဝဲဖဲန့ၣ်လီၤတဲဝဲ အိၣ်ဝဲတနံၤဘၣ်တနံၤ တသီဘၣ်တသီနီၤ ပှၤမ့ၢ်ဘၣ်တဲလၢအဖုၣ်နီၤနီၤ ပှၤတဝီဖျၢၣ်န့ၣ် ဖံသးပှၢ်န့ၣ် တဲဝဲဒၣ်လၢ ပှၤယိပှၤဘျၢနီၤ ပှၤတီပှၤလိၤတဝီသနာ်က့သ့ၣ်န့ၣ် ဖံသးပှၢ်န့ၣ် တဲဝဲဒ်န့ၣ်နီၤ ပှၤဘၣ်နီၤနီၤဖိသၣ်ဒိၣ်ထီၣ်သီဒီးကျံးဒံးဒီးအိၣ်ဒီးနီၤနီၤ ဟုၣ်အီၣ်ဝးထိၣ်ဟုၣ်အီၣ်ဝးဆီတဲဝဲ ဟုၣ်အီၣ်ဝးထိၣ်ဟုၣ်အီၣ်ဝးဆီလီၤဒီး မ့ၢ်ဘၣ်တဲန့ၣ် ပှၤထိၣ်ဝးဆီလီၤမၢ်ဝဲန့ၣ်နီၤ ဖံသးပှၢ်န့ၣ်သ့ၣ်ညါလီၤနီၤ လၢခံလီၤဒီးတဝီသူၣ်က့သးပှၢ်န့ၣ်နီၤ ဆိကမိၣ်ထီၣ်ဝဲဒ်လဲၣ် တဝီဖျၢၣ်ဝးထိၣ်ဝးဆီလီၤမၢ်နီၤ လီၤမၢ်မၢ်မၢ်နီၤ ပှၤဃုကစူၤကစၢ်တဘၣ်ယံၢ်ဘၣ်နီၤ ထိၣ်ဖိဆီဖိသ့ၣ်တဖၣ်မ့ၢ်လဲၤဖဲလဲၣ်က့ၤဖဲလဲၣ် ပှၤဃုဒီးတဘၣ်လီၤယံၢ်ဘၣ် နာ်က့သ့ၣ်န့ၣ် တဲဝဲနီၤ ပှၤဒူဖိတဝီဒီးတဝီသးပှၢ်လဲၤတဲဒီးတဝီသးပှၢ် ပှၤဒူဖိတဝီလဲၤတဲလီၤ တဲပီၢ်တၢၢ်ပီၢ်တဝီသးပှၢ်န့ၣ် အဝဲဒုတမ့ၢ်ဘၣ် တဝီသးပှၢ်နီၤ ပဒူပတဝီလၢညါပူၤကွံာ်လၢညါတကဲထီၣ်သးယဲနီတဘျီဘၣ် အဝဲအံၤတၢ်ဒီဖံလံၤခံဂၤအံၤ တထံၣ်ဘူးဘၣ်နီတဘျီဘၣ်နီၤ စးထီၣ်ဖဲဟဲလီၤဖဲတဝီဝံၤနီၤ သနာ်က့အိၣ်ဝဲဖဲတဝီကတီၢ်ထံးတဘူးတယံၤလီၤ. ထိၣ်ဖိဆီဖိလီၤမၢ်ရၤမး တဝီသးပှၢ်, သနာ်က့ဒီးပကဘၣ်နီၣ်စံၣ်က့ၤတၢ်လီၢ်လၢအယံၤလီၤနီၤ, အိၣ်ဘူးဒီးပှၤဒုးတသ့ဘၣ်. တဝီသးပှၢ်တနာ်လီၤယံၤနီၤ, တဲသးပှၤဒူတဝီဘၣ်နၢ်ဘၣ်နၢ် ကၠီထီၣ်ဒီးတဃဲဒီးကွါဒီးဘီဒီးပျၢ်န့ၣ်ဝဲ လဲၤထီၣ်ဝဲဒၣ်လၢ နီၢ်ဖီဘီဒီးဖံသးပှၢ်အိၣ်ဝဲတၢ်လီၢ်န့ၣ်လီၤ. သူၣ်ထီၣ်ဝဲဒီးဟံၣ်ဖိဆံးလၢလီၤယံၤနီၤ, အိၣ်ဖီသ့လီၤယံၤလီၤတဲဝဲ. သနာ်က့လဲၤထီၣ်တုၤလီၤဒီး ပှၤနီၣ်စံၣ်က့ၤဝဲ ဖံသးပှၢ်နီၢ်ဖီဘီခံဂၤန့ၣ် တနံၤဃီဃီလီၤတဲဝဲ. တဝီသးပှၢ်ဒီးပှၤဒူဖိတဝီန့ၣ်ဒီး နီၣ်စံၣ်အီၤတၢ်မၤပျံၤမၤဖုးလီၤန့ၣ်နီၤ, ဖံသးပှၢ်သ့ၣ်ညါဝဲလီၤ. ဖံသးပှၢ်တဲတၢ်နီတမံၤဘၣ်. ကဲဖံလံၤ မ့မ့ၢ်ဒ်န့ၣ်ဒီး ပှၤဒူဖိတဝီနီၤ ဒီးတဝီသူၣ်ကံၢ်သးပှၢ်နီၣ်စံၣ်ဘၣ်လံ, ပအိၣ်ဒူအိၣ်တဝီတဘူၣ်လၢၤဘၣ်ဖံလံၤ. ခဲကိးဒီးပှၤကမၤသံဘၣ်ပှၤဒီးနီၤ, ပှၤကမၤဆူးမၤဆါဘၣ်ပှၤမံၤမံၤဒီး တဲလိာ်သးဘၣ်နၢ်ဘၣ်နၢ်ဒီးဖံလံၤဂၤန့ၣ် ဖျီဒီးနီၤ ဖျီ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 နီၤ. ဖံသးပှၢ်တဲထီၣ်ဒ်လဲၣ်, ကဲဖံလံၤဧၢ, အဝဲပိာ်ဖံခံမဲာ်ဘုးအီၤ, ဖံဒုးကွၢ်ဖဲခိၣ်ကတိၤနၢ်ကနၢလီၤ. ဖံတဲဝဲ, ပိာ်တဲဝဲ ပိာ် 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 ပိာ်နၤ ပှၤဒီဒီနံၤနီၤ သံဒိၣ်ပှၢ်ဒိၣ်လဲၤလဲၤ ဘူးထီၣ်လၢမုၢ်လီၤယၢၤဘီ ဘီဘီလီၤနီၤ ပှၤကွၢ်ကၠိဝဲတၢ်လီၢ်တီၤဒုး လဲၤမ့ၢ်တုၤဒုးမုၢ်ဟါတဲဝဲ, ထံလီၤဆူ ဖးထီတဲဝဲဒၣ် အိၣ်လၢလ့ကတီၢ်ထံးန့ၣ်နီၤ, အိၣ်လၢလ့ခိၣ်နီၤ လီၤယွၤဝဲရီရီရီဒီး ပှၤထိဖိလံၣ်ဖိနၤဧၢ, ကမဲာ်စံစူၤပှံၤသီၣ်မုာ်မး ဒီးမုၢ်လီၤယၢၤဘီဘီန့ၣ်တဲဝဲ, မၤချ့ထီၣ်ခီၣ်လီၤ ဖံလံၤန့ၣ် တၢ်လီၢ်တီၤန့ၣ်ထံၣ်ယါနၤ, တၢ်လီၢ်တီၤဒီး ဖံဧၢ မ့ၢ်အမုာ်တၢ်မံၤဧါတဲဝဲ, ပကလဲၤအိၣ်ဖဲန့ၣ်လီၤ ဖံလံၤတဲဝဲ ဖျီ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 နီၤ ပှၤလဲၤတုၤဖဲဒီးမုၢ်ဟါဒီးယံၤနီၤ, ဒီးဖံလံၤဂၤန့ၣ် မံတ့ၢ်ဝဲဖဲထံလီၤဆူဃၢၤတနၤတဲဝဲ, တုၤလၢမုၢ်ဆ့ၣ်ဝီလီၤနီၤ ပှၤဖံသးပှၢ်န့ၣ်နီၤ ကိးဂ့ၤထီၣ်ဝဲနီၢ်ဖီဘီန့ၣ်, ကဲဖံလံၤ အဝဲအံၤန့ၣ် ပကဘၣ်သူၣ်ထီၣ်တၢ်အိၣ်တၢ်ဆိးလီၢ်ဒီး ပကဖဲးအီၣ်ဃုာ်ဖဲးအီၣ်သံၣ်ဖဲလီၤတဲဝဲ ဖံသးပှၢ်တဂၤမ့ၢ်ဘၣ်တဲလၢအဖုၣ်န့ၣ်နီၤ တၢ်ပှၤသူပှၤပူၤ, ပှၤအိၣ်ဒီးပှၤတၢ်စိတၢ်ကမီၤဒ်န့ၣ်လီၤန့ၣ်နီၤ မၤတၢ်သ့ခဲလၢာ်လီၤနီၤ သနာ်က့မၤကဲထီၣ်သးဒီးဖံသးပှၢ်လီၤတဲဝဲ, ခဲန့ၣ်တဖျၢၣ်ဖိတဲထီၣ်ဒုးနဲၣ်ဝဲဒၣ်နီၢ်ဖီဘီန့ၣ်, ကဲဖံလံၤ နလဲၤလၢထံကျိကတီၢ်ထံးနီၤ ဖဲထံလီၤဆူကတီၢ်ထံးန့ၣ်, နကထံၣ်ဝဲပိာ်တူ ဃဲၤကွၢ်ဖဲနီၤ ပကတ့ထီၣ်ဝဲတၢ်အိၣ်တၢ်ဆိးလီၢ်လီၤဒီး နလဲၤထံၣ်ဒီးပိာ်တူဃဲၤကွၢ်ဒီးဖဲလဲၣ်, လဲၤန့ၣ်လဲၤဖံလံၤ တဲအါတဲပိၢ်တၢ်တဂ့ၤနၤ, တဖျၢၣ်ဖိလီၤနီၢ်ဖီဘီန့ၣ်နီၤ တဝံဒိၣ်ခံဃၢဘၣ်ဒီး နာ်အီၣ်ဝဲဖံသးပှၢ်တဂၤလီၤ. လဲၤကွၢ်ဝဲလၢထံလီၤဆူထံကျိဖိန့ၣ် ကတီၢ်ထံးလီၤန့ၣ် အတၢ်အိၣ်နီၤ ဃဲၤတဘ့ၣ်ဒီးကွၢ်တဘ့ၣ်ဒီးပိာ်တူတဘ့ၣ်တဲဝဲ, သီကံပၢနၤဧၢ တဲဝဲဒၣ် ထးသ့ၣ်တဖၣ်န့ၣ်ဂ့ၤမး ကပီၤမးနီၤ, ဒီးဖံသးပှၢ်တဂၤလဲၤထံၣ်ဒီးတၢ်ခါထံၣ်ယၤတဘၣ်လဲၣ်နီၤ, အဝဲဒၣ်ပှၤသူပှၤပူၤဒုးမုၢ်မုၢ်နီၢ်နီၢ်လီၤနီၤ အဝဲသးနာ်အီၣ်မျးကယၤပှဲၤပှဲၤလီၤနၤ, နီၢ်ဖီဘီန့ၣ် ဝံထီၣ်ဝဲဒီးပိာ်တူဒီးဃဲၤဒီးကွၢ်န့ၣ် ဟးက့ၤဝဲလၢဖံသးပှၢ်န့ၣ်, ကဲဖံလံၤ တဘျီညါဒီးပကစးထီၣ်တၢ်ဖံးတၢ်မၤလီၤတဲဝဲ စးထီၣ်တၢ်ဖံးတၢ်မၤလီၤ တဲဝဲ စးထီၣ် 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 စးထီၣ်နီၤ ပှၢ်ဖဲးပျီနီၤ ကျီပျီဝဲဒၣ်, ဒီးဖံလံၤကဲန့ၣ် တနံၤဘၣ်တနံၤ တသီဘၣ်တသီနီၤ ပှၢ်မ့ၢ်ဘၣ်တဲနၤ ပှၤဒီဒီနွံနၤလီၤပျီလီၤယ့ၣ်တဲဝဲ, သူၣ်ထီၣ်ဒဲသူၣ်ထီၣ်တၢ်အိၣ်တၢ်ဆိးလီၢ်လီၤဝံၤဒီး ယံၤဒီးဖဲးအီၣ်ဒီးဃုာ်တက့ၢ်တဲဝဲ ဖဲးအီၣ်ဃုာ်ဖဲးအီၣ်သံၣ်ဒုးဝံၤလံဖံဧၢ, လၢပကသူၣ်အီၣ်ဘုသူၣ်အီၣ်ဟုဒီးကဘၣ်လဲၤန့ၢ်ဖဲလဲၣ်ဒၣ်အံၤ, အကွၢ်တအိၣ်ဘၣ်ဖံလံၤ ခဲန့ၣ်ပူၤကွံာ်တနၤ တုၤလၢမုၢ်ဝါလီၤန့ၣ်နီၤ ခဲန့ၣ်နၤ ဖံသးပှၢ်တဲဝဲနီၢ်ဖီဘီန့ၣ် ကဲဖံလံၤ, လဲၤကွၢ်ဖဲန့ၣ်ဟံးပိာ်တူဃဲၤကွၢ်အလီၢ်န့ၣ်ဖံလံၤ, နကထံၣ်ဝဲဒၣ်ဘုတနၤမ့ၢ်နီၤ ဘုဃုာ်ချံတနၤတဲဝဲ ခဲန့ၣ်ဝဲနၤဒီးဖံဒီးယ့ၣ်လီၤ ဝဲစံၣ်လီၤဝဲကိညီကိညီနီၤ ဖျီ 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 ဖျီနီၤ, ထံၣ်ဝဲဘုတနၤကဲဃဲၤတဲဝဲဒၣ် တၢ်ဆီလီၤသးလၢနၤ ဒ်သိးပှၤထံန့ၢ်ဝဲသ့ၣ်တဖၣ်န့ၣ် မူမူနီၢ်နီၢ်လီၤတဲဝဲ နီၢ်ဖီဘီကွၢ်ကိၢ်ကွၢ်နၢ်နၤဧၢနီၤ ပှၤထံၣ်ယၤတဘၣ်ဝဲလီၤကမၢကမၣ်ယ့ၣ်လီၤနၤ, ဟးက့ၤကၠီၤဝဲန့ၣ် ဖှံဒီးယ့ၣ်နၤ, ဖံဧၢ ဒ်သိးတဲယၤဒ်လဲၣ်ဟံးဝံၤလံဖံ ဘၣ်သူၣ်အီၣ်ဘုလီၤနီၤ, မ့ၢ်ဘၣ်တဲလၢအဖုၣ်န့ၣ်နီၤ နီၢ်ဖီဘီန့ၣ် အိၣ်ဖဲတၢ်လီၢ်ဒီးန့ၣ်နီၤ ဖဲးအီၣ်ဃုာ်ဖဲးအီၣ်သံၣ်နၤတဘျီညါအံၤနၤ ဘၣ်ဃးလၢမၤအီၣ်ဘုမၤအီၣ်ဟုန့ၣ်နီၤ မ့ၢ်ဘၣ်တဲန့ၣ် ဖဲးအီၣ်မၤအီၣ်ဘၣ်လီၢ်ဘၣ်စးလံနၤဘၣ်ဃးလၢတၢ်ဖိတၢ်လံၤန့ၣ် တၢ်ဘှါထီၣ်ဂ့ၤဘၣ် နီၢ်ဖီဘီဖံသးပှၢ်န့ၣ်ဝဲ တအီၣ်တၢ်ဖံးတၢ်ညၣ်ဘၣ် အီၣ်ဝဲတၢ်ဒီးတၢ်လၣ်နီၤ, အီၣ်ဝဲဒၣ်ပကတဲမးနီၤ ဒ်သိး သ့ဂံၢ်ဝၣ်ကဲနီၤ ဒ်သိးသူၣ်အီၣ်ဘုသူၣ်အီၣ်ဟုဒ်န့ၣ်လီၤ တအီၣ်ဝဲတၢ်သးသမူဘၣ်တဲဝဲ, အိၣ်ဝဲယံာ်ထီၣ်ယံာ်ထီၣ်ဝ့ၢ်ဆီမံၤဒီဝီဒီဝီနီၤ ပှၤဟဲဝဲဒၣ်ဖဲ နီၢ်ဖီဘီဒီးဖံဂီၢ်ထံးန့ၣ်နၤ ဘှဲလီၤဝဲဆၣ် ပှၤမ့ၢ်ထိၣ်မံၤအါဆီဂ့ၤဧါနီၤ တၢ်ဖိတၢ်လံၤလၢအယူၤဒီးဒ့ၣ်ဒူၣ်ဒီဒူၣ်ဝဲ, ဘၣ်ဃးဒီးခ့ယုၢ်နီၤ ဘၣ်ဃးဒီးဘီသိၣ်ကဆီမတၤဝ့ၢ်တၢ်ဖိတၢ်လံၤလဲၣ်လဲၣ်နၤတဲဝဲ, တဘျီန့ၣ်နီၢ်ဖီဘီန့ၣ်နီၤ အဝဲတၢ်ဖိတၢ်လံၤန့ၣ် တၢ်ဘှါဒီးအီၤ တဲဝဲဒၣ်တၢ်နမၤနီတမံၤဘၣ်နီၤ တၢ်ဖိတၢ်လံၤလၢအဒူအကိာ်သ့ၣ်တဖၣ်တဲဝဲ, ဖံသးပှၢ်န့ၣ် ကွၢ်လီၤဝဲနံၤနီၢ်ဝဲကမူၣ်ကမူၣ်ကမူၣ်နီၤ တၢ်ဖိတၢ်လံၤလဲၣ်လဲၣ်နၤ နီၢ်ဖီဘီန့ၣ် ကွၢ်စူၣ်ဝဲနၤ ဖံသးပှၢ်န့ၣ်နၤ နံၤနီၢ်ကမူၣ်ကမူၣ်ကမူၣ်နီၤ, က့ၤဃီၤလၢဖံကပၤန့ၣ်အိၣ်န့ၣ်ဃဲတဲဝဲ, ဖံနကွၢ်လီၤတၢ်ဖိတၢ်လံၤဟဲအီၣ်ဆၣ်ဖဲ ဟံၣ်ကတီၢ်ထံးဒီဒူၣ်ဒီထၢနၤ, နနံၤမိၢ်လံၤမိၢ်လံၤဒီးမ့ၢ်ဘၣ်ယ့ၢ်မနုၤလဲၣ်ဖံလံ. တၢ်ဝဲမ့ၢ်ဒၣ်ဖံဖိဖံလံၤလီၤဖံ, ကီၢ်ကစၢ်တၢ် ပကတဲမးတၢ်ဖိတၢ်လံၤမ့ၢ်နီၤ တၢ်ပှၤသူပှၤပိာ်ကီၢ်ကစၢ်သုဘၣ်တဲန့ၣ်တဝဲ ခဲန့ၣ်အိၣ်ဝဲယံာ်ဒီး ယံာ်ဒီးနၤ ပှၤတၢ်တနံၤန့ၣ်နီၤ လီၤဆီဆီထိၣ်တဘ့ၣ်တဲဝဲ, ထိၣ်တဘ့ၣ်န့ၣ် ကပီၤမးနီၤ ကပီၤဒ်သိးစ့တဲဝဲဒၣ်ထိၣ်တဘ့ၣ်န့ၣ်, အ့ၣ် နီၢ်ဖီဘီန့ၣ် ဖဲဘုၣ်လီၤဝဲတၢ်ဖိတၢ်လံၤနီၤ တၢ်ယူၤဒီးဒံးအဆၣ်အခါန့ၣ်နၤ ကွၢ်ဝဲန့ၣ် ထိၣ်တဘ့ၣ်ထံၣ်ဘၣ်နီတဘျီနၤ, ဒီးမ့ၢ်ထိၣ်တဘ့ၣ်ဒ်လဲၣ်ခီလဲၣ်နၤ ပှၤက့ၤကိးဝဲဖံန့ၣ် အၢဖံ, အၢဖံ, ဒီးဘၣ်လီၤဖံလံ, အၢဖံဧၢ, လၢထိၣ်တဘ့ၣ်လီၤတူၢ်လီၤဆီမးသးရၤမးဖံ အပူၤကွံာ်ဒုးထံၣ်ဘၣ်နီတဘျီဘၣ်နၤ, ဒီးလဲၤထံၣ်ဒီးထိၣ်လီၤတူၢ်လီၤဆီဒီးဖဲလဲၣ်ဖံလံ, န့ၣ်ဖံ နကွၢ်န့ၣ်ဒီးဖဲထိၣ်ဖိဆီဖိနၤဧၢနီၤ အီၣ်ဝဲဆၣ်အကျါန့ၣ်ဝဲ, ဖံသးပှၢ်န့ၣ်ကွၢ်ဝဲဃဲနီၤ, ထိၣ်တဘ့ၣ်ဒုး ဂ့ၤလီၤမုၢ် နကွၢ်ဘၣ်ဖံလံ, ဒီးအီၣ်ဒီးယၤလဲၣ်ဖံ တၢ်အိၣ်ဒီးသးသမူဒီး အၢ ဖံကတဲာ်ကတီၤနဂီၢ်လီၤ, သနာ်က့န့ၣ် နကွၢ်န့ၣ် နမ့ၢ်အီၣ်န့ၣ်နီၤ ဖံကမၤန့ၢ်နၤတဲဝဲ အီၣ်ဘူးအဖံလံ, အီၣ်ဘူးအဖံတဲဝဲ, အီၣ်ဘူးဖံလံတဲဝဲ ဘၣ်နီတမံၤဘၣ်, မၤတဘၣ်ဘၣ်နီၤ တၢ်အဝဲတဝံဒိၣ်ခံဃၢဘၣ်နၤ အဝဲကနၣ်ဝဲဖံအကလုၢ်လီၤနီၤ နီၢ်ဖီဘီန့ၣ်, စံၣ်လီၤဝဲကိညီကိညီနၤ လဲၤဖီၣ်ဝဲထိၣ်တဘ့ၣ်န့ၣ်ဒီး တၢ်သံဃဲဃဲတဲဝဲ, ဒီးဖံဒီး ကလီၤခိၣ်လီၤထိၣ်တဘ့ၣ်ဒီးဖီၣ်ဒီးသံ, ဖံကတဲာ်ကတီၤလီၤနဂီၢ်လီၤ ခဲန့ၣ်နီၢ်ဖီဘီန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ် တဲဝဲ ဟဲက့ၤကၠီၤဝဲထိၣ်တဘ့ၣ်န့ၣ်နီၤ ကိးလီၤကါလီၤဝဲအညၣ်ကပီၤမး တဲဝဲ, အဝဲအံၤန့ၣ် နကၣ်မံအီၤမ့ၢ်ဝံၤန့ၣ်နီၤ အီလီၤဝဲဒၣ်လၢလါဒိၣ်လါထီလါသံလါပှဲၤတနံၤနၤဝဲဖံလံ, သနာ်က့န့ၣ် ထိၣ်ဝဲမ့ၢ်ဒၣ်ထိၣ်ဂ့ၤထိၣ်ဝါထိၣ်သူထိၣ်ပူၤလီၤမ့ၢ်နီၤ သနာ်က့သ့ၣ်န့ၣ် နကဘၣ်အီလၢလါဒိၣ်လါထီတဲဝဲ ဒီးဖံလံၤဂၤန့ၣ် အိၣ်ဝဲနီၤ တသီဘၣ်တသီ တသီဘၣ်တသီနၤ ပှၤမ့ၢ်ဘၣ်တဲလၢအဖုၣ်န့ၣ်တဲဝဲ လါပှဲၤပှၢ်တနံၤတဲဝဲ, နီၢ်ဖီဘီထိၣ်တဘ့ၣ်န့ၣ် နၢမူနၢဃ့နီၤ ပှၤလူၢ်ကၢ်သးဘဲမးယ့ၢ်လီၤနၤ, ဖံတၢ်နၢမူတခါနၤ ဖံမ့ၢ်လီၤဘဲဂၤလဲၣ် ဖံတ့တ့ၢ်နၤလၢညါကဖံလံၤန့ၣ် တနီၣ်ထိၣ်တဘ့ၣ်န့ၣ်တဲဝဲ အီ မ့ၢ်ကဲဃဲနၤ, ထိၣ်တဘ့ၣ်န့ၣ်အသိးဖံဧၢ အီၣ်အီၣ်နၤ လါဒိၣ်လါထီန့ၣ်ညါ, နီၢ်ဖီဘီန့ၣ် အီၣ်ဝဲထိၣ်တဘ့ၣ်န့ၣ်ဝံၤလီၤန့ၣ်နီၤ အီလီၤဝဲထံန့ၣ်, တဖျၢၣ်ဖိနၤ ပှၤမၤသးဘူၣ်သးမံလီၤလံတဲဝဲ, ဒီးဖံလံၤဂၤမံလီၤနီၤ, တုၤလၢမုၢ်ဝါလီၤန့ၣ်တဲဝဲ နီၢ်ဖီဘီတဂၤန့ၣ် နအ့ၣ်ဒိတၢ်ညါန့ၣ် ညၣ်ဝါကျိနီၤ, ဒိတၢ်ဂ့ၤသံဝါသံနၤ ကွၢ်လီၤဝဲကစၢ်လိၤန့ၣ် ဖုးမၤဆၢဖုးနၤဧၢ ဂဲၤထၢၣ်မၤရီနၤ အ့ၣ်ဒီးယဒိတၢ်ဂ့ၤထီၣ်ကလီၤ, ပှၤဒိတၢ်ဖီဘၣ်ဘၣ်ဝဲခိၣ်ဆူၣ်ဖးထီနၤ တုၤလၢခီၣ်လၢ်န့ၣ်တဲဝဲ, သနာ်က့နၤ ခိၣ်တိခါဒုးဒိတၢ်ဃးပြူၢ်လီၤမးနီၤ, အဆ့ကူဆ့ကၤကူတၢ်ကၤန့ၣ် အတၢ်တလဲခဲလၢာ်နီၤ, သနာ်က့န့ၣ်နၤ အဝဲ လီၤတူၢ်လီၤဆီဒ်န့ၣ်လီၤ အဝဲဖီၣ်လီၤဝဲအမဲာ်သၣ်န့ၣ်နၤ တၢ်ဘျ့မးနၤ, ခဲန့ၣ်လီၤန့ၣ်ဒီး တၢ်လီၤကမၢကမၣ်ဒီးသူၣ်ပိၢ်သးဝးနီၤ တၢ်န့ၣ်သူၣ်တနီၤသးတနီၤလီၤ ကလဲၤကွၢ်ကွၢ်သးမဲာ်သၣ်တဘ့ၣ်နီၤ, မ့ၢ်လီၤဂာ်ညီပှၤကညီယၤတဲတဘၣ်နီၤ မ့ၢ်သးဒုးဒိၣ်တၢ်ဂ့ၤတပှၢ်လီၤတဲဝဲ, နီၢ်ဖီဘီန့ၣ်ညိလီၤဝဲဒၣ်ဖဲကီးလးဒ့န့ၣ်လီၤ လဲၤစံၣ်ဝဲလၢထံလီၤဆူထံကျိန့ၣ်တဲဝဲ, လဲၤစံၣ်မး တူၢ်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 နၤ ပှၤကွၢ်လီၤကၠိတၢ်လၢထံန့ၣ်နီၤ အဒုးလၢ်လီၤတဲဝဲ, ဒိၣ်တၢ်ညါနၤ ထးခိၣ်ဘ့ၣ်ဂီၤကၠီဒၣ် မဲာ်တူၢ်ခံဘိန့ၣ် အိၣ်မးတကြ့ၢ်ဒ့ၣ်န့ၣ်တဲဝဲ, ဝ့ၢ်ဒိၣ်တၢ်န့ၣ်ဂ့ၤဒိၣ်န့ၣ်အလီၢ်ဒုးတဘျုးစးညါတဲဝဲ ပှၤတဖျါဘျီန့ၣ် အဝဲသူၣ်ခုသးခုကိးပသူကိးပတီၤနၤ, တဖျါဝဲဖံသးပှၢ်န့ၣ် ဟဲယလီၤနီၤ, ဒီးဘၣ်လီၤဖံလံ, ဖံဧၢ, ဒီးမနၤကဒ်လဲၣ်ခီလဲၣ်သးအီၣ်ဝဲထိၣ်စ့တဘ့ၣ်န့ၣ်ဖံဧၢ, ဒီးသးဒိၣ်တၢ်ဂ့ၤဂၤလီၤ, အဝဲန့ၣ်ဖံကတဲာ်ကတီၤနဂီၢ်လီၤ ဘၣ်ကိၢ်ဘၣ်ဂီၤတဂ့ၤ, အံၤပအိၣ်ဖဲဒုး ဘၣ်ဃးလၢတၢ်ပျံၤတၢ်ဖုးဒုးတအိၣ်နီတမံၤဘၣ်ဖံလံ, ပကအိၣ်ဒီးဖံလံကဒီး, အိၣ်ဝဲတနံၤဘၣ်တနံၤတသီဘၣ်တသီလီၤန့ၣ်နီၤ ပှၤနီၢ်ဖီဘီန့ၣ်နီၤ သနာ်က့ဖံသးပှၢ်တဲတ့ၢ်အီၤ, ကဲဖံလံဧၢ, အဝဲမၤတဘၣ်ဘၣ်နၤဝဲဖံလံ, ဖံဒုးကလီၤမၢ်နီၢ်တတဲာ်တတီၤဖိနီၤ, ဖံဒုးကဘၣ်လူၤစၢ်ကွၢ်ဝဲနီၤ တၢ်လီၢ်တၢ်ကျဲတၢ်ဖိတၢ်လံၤနီၤ ကဘၣ်လူၤစၢ်တၢ်ဒုးအကလုာ်ကလုာ်လီၤ, နာ်က့နမ့ၢ်အိၣ်လၢဟံၣ်အိၣ်လၢဃီန့ၣ်နီၤ နမ့ၢ်ထံၣ်ပှၤလီၤတူၢ်လီၤဆီမ့ၢ်ဂ့ၤနီၤ ပှၤကညီလၢမဲာ်ကွဲမဲာ်လွဲနၤန့ၣ်မ့ၢ်ဂ့ၤန့ၣ်, ဖံလံဧၢ, ကိးဆၢအီၤတဂ့ၤအီၤ, မံန့ၣ်ထုးထီၣ်ဃီ ဟးနၢ်စံၣ်နၢ်စိၤတဂ့ၤအီၤ, လီၤဝဲဒ်န့ၣ်လီၤတၢ် အိၣ်ဝဲညီနုၢ်ဒ်န့ၣ်လီၤဒီး ပကတဲမးနီၤ, တၢ်ပျံၤတၢ်ဖုးတအိၣ်ဒီးက့လၢၤဘၣ်တဲဝဲ အိၣ်မးပျီဒုးနီၤ, တၢ်ဖိတၢ်လံၤနၤ ပှၤအမျိုးမျိုးနီၤ တုၤလၢမုၢ်ဆ့ၣ်ဝါဘျီန့ၣ်နီၤ ဖံသးပှၢ်လီၤမၢ်လီၤတဲဝဲ နီၢ်ဖီဘီန့ၣ် လူၤကိးဝဲန့ၣ်နၤ တဖျါဖိနီၤ, လူၤဃုဝဲဖံသးပှၢ်တဂၤန့ၣ် တထံၣ်ဝဲလီၤန့ၣ် နီၣ်ဘၣ်ဝဲလၢမနၤကနီၤ ဖံသးပှၢ်တဲတ့ၢ်အီၤ, ကလီၤမၢ်နီၢ်တကၠိၢ်တလီၢ်မးနီၤ, ခဲန့ၣ်လီၤန့ၣ်နၤ တသီဘၣ်တသီ တသီဘၣ်တသီနီၤ ပှၤတၢ်သ့ၣ်တဖၣ်န့ၣ်နီၤ တၢ်ဂ့ၤတၢ်ဝါအိၣ်ဒီးတၢ်အၢတၢ်သီအိၣ်ဒီးယလၢဝဲ ဃ ထီၣ်လၢဒီးတကး ပကတဲမးနီၤ ဒီပုၢ်ဝဲၢ်ခံဒုအနၢ်ကုပူၤနီၤ. သနာ်က့န့ၣ်နၤ ပှၤပိာ်မုၣ်အိၣ်တဂၤနီၤ ဒိၣ်တၢ်ဂ့ၤမး, နမ့ၢ်အီၣ်ဘၣ်အညၣ်န့ၣ် နဒိၣ်တၢ်ဂ့ၤလီၤနီၤ. ပှၤတဘျီန့ၣ်နၤ ပှၤဒီပုၢ်ဝဲၢ်ခံဂၤန့ၣ်နီၤ တဲထီၣ်သးဘၣ်နၢ်ဘၣ်နၢ်န့ၣ် အိၣ်တၢ်လီၢ်တဘိဝဲတဝဲဒီးတကး ဒီပုၢ်ဝဲၢ်ခံဒုန့ၣ်ဝဲ ထိးလီၤခိၣ်ဒံးနၤ ဟဲဝဲလၢနီၢ်ဖီဘီတၢ်လီၢ်န့ၣ်နီၤ. တသီဘၣ်တသီ တသီဘၣ်တသီလီၤန့ၣ်နၤ ပှၤဂီၤခီတနံၤန့ၣ် နီၢ်ဖီဘီန့ၣ်နီၤ အဝဲဘုၣ်လီၤထိၣ်ဆၣ်ဆီဆၣ် ဝဲဘုၣ်လီၤထိၣ်ဆၣ်ဆီဆၣ်အဆၢကတီၢ်န့ၣ်နီၤ တၢ်ဖိတၢ်လံၤလၢဒူအကိးသဘီသိၣ်မတၤခ့ယုၢ်အိၣ်လီၤတဝဲ တမၤနီၢ်ဖီဘီနီတမံၤဘၣ်. နီၢ်ဖီဘီန့ၣ် ကွၢ်ကၠိဝဲလၢတၢ်ဆၢလာ်တခီန့ၣ်နီၤ ပှၤဖိသၣ်ခွါထီၣ်ခံဂၤ ဒိၣ်တၢ်ဂ့ၤမးတဝဲ ဝံဒီးနးဖးထီတဂၤတဘ့ၣ်နီၤ. ဟဲထီၣ်ဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်နၤ ပှ့ၤဒီး နီၢ်ဖီဘီန့ၣ် ကွၢ်န့ၣ် တၢ်ဖိခွါခံဂၤဒိၣ်တၢ်ဂ့ၤလီၤ. ခဲန့ၣ် တၢ်ဖိသၣ်ခွါဒီးတကးခံဂၤန့ၣ် ဟဲဝဲတဘူးတယံၤန့ၣ် ဘီသိၣ်တၢ်ကဝဲၤန့ၣ် ကညီၤထီၣ်လီၤတဝဲ. ဘီသိၣ်တၢ်ကဝဲၤကညီၤထီၣ်ဆၢကတီၢ်န့ၣ်နီၤ ဒီပုၢ်ဝဲၢ်ခံဂၤထုးထီၣ်ဝဲဒၣ်အနးလီၤန့ၣ်တဝဲ. ဘီသိၣ်တၢ်ကဝဲၤ တၢ်ဖိတၢ်လံၤသ့ၣ်တဖၣ်လီၤဂာ်ပျံၤတၢ်ဖုးတၢ်နၤ ပျံၤတၢ်ဖုးတၢ်လီၤန့ၣ် နၤ ကအံၤဝဲသံၣ်ဘိပှၢ်ပူၤနၤဧၢ, ဃီဃာ်ဃီဃာ် ထိၣ်ယူၤဆီယူၤလီၤမၢ်ပျီၢ်နၤတဝဲ. နီၢ်ဖီဘီန့ၣ် ကွၢ်ဃီၤဝဲဒ်လဲၣ်ဃီလဲၣ် ပှၤခံဂၤဟဲဒီးတၢ်ဖိတၢ်လံၤစံၣ်လၢနၤ, နီၢ်ဖီဘီန့ၣ် က့ၤထီၣ်ဝဲလၢဟံၣ်ပူၤဃဲ ထုးထီၣ်ဃီ ထုးထီၣ်ဝဲဃီတဝဲ, အိၣ်ဝဲကီၤလၤဒ့တဘူၣ်လီၤနၤ. တဖျၢၣ်လီၤဒီးတကး ဒီပုၢ်ဝဲၢ်ခံဒုန့ၣ်နၤ ပှၤမၤကဲထီၣ်သးဒိၣ်ပိာ်ခွါဒုစ့တံၢ်ဒီးယ့ၢ်လီၤတဝဲ. လဲၤဝဲတဘူးတယံၤဒီး နီၢ်ဖီဘီတၢ်လီၢ်ဘၣ်န့ၣ် တဲဝဲဒၣ် တၢ်ကိၢ်လိာ်ကိၢ်လီဘၣ်ဝဲသ့ၣ်နၤ, တၢ်ကိၢ်လိာ်ကိၢ်လီဘၣ်ဝဲသ့ၣ်လီၤန့ၣ် လဲၤနုာ်လီၤဝဲဖဲနီၢ်ဖီဘီအဟံၣ်အဒဲန့ၣ်တဘူၣ်ဘၣ်တဝဲ. ကိးကၠိဝဲနီၢ်ဖီဘီန့ၣ်နၤ, ဒ့မုၣ်ဧၢ ဟဲတွံၢ်လီၤပှၤတဘျီဖိမး လဲၤထီၣ်အိၣ်တကိးနၤတဘျီဖိဝဲ. နာ်က့သ့ၣ်ဒီးတၢ်လီၢ်တၢ်ကျဲဒီးဒုးထံၣ်ပှၤကူပှၤကညီဟဲကြီဘၣ်နၤ, ဒ့မုၣ် ဟဲအိၣ်တကိးနၤ. စံၣ်လီၤတဘူၣ်ဘၣ်ကၠီဧၢ, ဘၣ်မနုၤအဃိလဲၣ်နီၤ သးဖံးမၢလီၤသး, ပှၤကညီလၢ မ့ၢ်ဟဲဘၣ်ဖဲတၢ်လီၢ်တၢ်ကျဲတီၤအံၤဒုး သးဖံးမၢ သးဖံးတအဲၣ်ဒုးထီၣ်ဟံၣ်ပူၤဘၣ်မးနီၤ ဘၣ်ထုးအီၣ်အံၤဃီ. နဖံးန့ၣ်တလိၣ်ခဲဘၣ်နၤ ဒ့မုၣ် နကွၢ်ဒ်နၤ နၤတဂၤအံၤဒီး ဒိၣ်ပိာ်မုၣ်ဘၣ်ပိာ်မုၣ်နီၤ, ဘၣ်ဖီဘၣ်ချံဘၣ်သၣ်လံနီၤ ပဝဲပအိၣ်တၢ်လီၢ်ယံၤမး, ဟဲဃုဃာ်အီၣ်တၢ်ဒီးဟဲဘၣ်လၢတၢ်လီၢ်တီၤအံၤ နကွၢ် နအိၣ်ကစၢၢ်ကလိဒီးသ့ၣ်ဒိၣ်ဝၣ်ပှၢ် ဒီးထံလီၤဆူနီၤ ဒီးတၢ်ဖိတၢ်လံၤနကွၢ်ဒ် လီၤအဲၣ်လီၤကွံဂ့ၤမး. သနာ်က့န့ၣ် ပကလဲၤန့ၣ်ဟံၣ်ဒီးပလဲၤဝၢ်လီၤတန့ၢ်ဘၣ်နၤ, နကစၢ်မ့ၢ်တွံၢ်လီၤပစုမးန့ၣ် ပလဲၤဝၢ်လီၤကန့ၢ်လီၤ. သးဖံးတအဲၣ်ဘၣ် ကၠီနၤ သနာ်က့ဒီးအိၣ်ခိးယၤနီၤ လၢသးဖံးမ့ၢ်ဟဲက့ၤအဂီၢ်မးတဝဲ. ပှၤဒီးတကးခံဂၤန့ၣ် ကွၢ်လိာ်သးနီၤ ဒီးတကးဒီပုၢ်ဝဲၢ်ခံဂၤန့ၣ် လူၤစါတရံးဒၣ်ခဲန့ၣ်ယ့ၣ်တဝဲ. လူၤစါတရံးဒၣ်န့ၣ်နီၤ ကကူၣ်အၢကူၣ်သီဝဲနီၢ်ဖီဘီန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နၤ ပှၤမၤဝဲတန့ၢ်ဘၣ်တဝဲ. လူၤစါတရံးဝဲဒဲကပိၢ်ဒဲကပၤန့ၣ်နီၤ ယၢ်ခီ ယၢ်ခီ ယၢ်ခီနၤ ကိးဝဲနီၢ်ဖီဘီသးလီၢ်န့ၣ်နီၤ နီၢ်ဖီဘီန့ၣ် တဝံဒိၣ်ခံဃၢဒီး ပကတဲမးနီၤ တကိးထီၣ်လၢဟံၣ်ပူၤဘၣ် တကိးထီၣ်လၢဟံၣ်ပူၤဘၣ်လီၤတဲဝဲ ဘၣ်မနုၤဃိလဲၣ် ကနၣ်ဝဲဖံးတၢ်ကလုၢ်လီၤနီၤ. တၢ်မ့တမ့ၢ်လၢဖံးဘၣ်ဒုးဝဲ တအိၣ်ဘၣ်လၢဂ့ၤဂ့ၤဝါဝါလီၤယ့ၢ်ဘၣ်တဲဝဲ. ခဲန့ၣ်နၤ ဒီးတကးဖါတံၢ်ခံဒုန့ၣ်နီၤ အိၣ်ဝဲလီၤ. တနံၤဒီးဃ့လဲၤဝဲနီၢ်ဖီဘီအိၣ်လီၤတဲဝဲဒၣ်. မ့ၢ်နီၢ်ဖီဘီဟဲတွံၢ်လီၤစုနီၤ စးထီၣ်ဖဲဒီးတကးဒီပုၢ်ဝဲၢ်ခံဒုန့ၣ် အိၣ်ဘျီန့ၣ် တၢ်ဖိတၢ်လံၤတမံၤမးတဟဲလၢၤဘၣ် မ့ၢ်ဒီးဆိကမိၣ်ဆူၣ်ဒီးယံၤနီၤ တၢ်ပျံၤတၢ်ဖုးဘၣ်အီၤတဲဝဲ. ပှၤတၢ်န့ၣ်နၤ ဘၣ်လၢတၢ်တနံၤနီၤ ဘၣ်တနံၤလီၤန့ၣ်နၤ ဖံသးပှၢ်န့ၣ်ဘၣ်လီၤကဟဲက့ၤနၤ. ဖံသးပှၢ်န့ၣ်ဘၣ်လၢကဟဲက့ၤလီၤ တၢ်နါခံဒုန့ၣ်နီၤ ပှၤသ့ၣ်ညါဝဲလီၤန့ၣ်နၤ မၤဘူးဖံသးပှၢ်န့ၣ်ဘူၣ်ဘၣ်တဲဝဲ. ခဲန့ၣ်တဲသးဘၣ်နၢ်ဘၣ်နၢ်နီၤ ကဲပုၢ် ဖျီလီၤနီၤ ပကဟဲနီၣ်တဘျီလီၤ. ပှၤဝဲအံၤ ပလိၣ်ထီၣ်သးလၢပိာ်ခွါဒိၣ်တၢ်ဂ့ၤဂ့ၤဒုး ကဲထီၣ်ဘၣ်နၤ. ပကဘၣ်လိၣ်ထီၣ်သးလၢဒ်သိးပှၤဃုအီၣ်ဃးအီၣ်တၢ်ဖိနီၤ ဒဲးပျၢ်လီၤဂာ်ဒ်သိး ပသၣ်ဝံၤပလီၤဒိန့ၣ်နီၤ ပှၤဝဲကသးကညီၤတၢ်ကသ့လီၤ. ကဲ မ့မ့ၢ်န့ၣ်ပဖျီတဲဝဲ. ဒီးတကးဒီပုၢ်ဝဲၢ်ခံဒုန့ၣ်နီၤ တဲသးဘၣ်နၢ်ဘၣ်နၢ်လီၤန့ၣ် ဖျီတဲဝဲ. ခဲန့ၣ်နၤ တုၤလၢမုၢ်ဆ့ၣ်ဝါထီၣ်တနံၤလီၤန့ၣ်နီၤ နီၢ်ဖီဘီဖံန့ၣ် ဟးက့ၤလံ ဒီးဘီနီၣ်ထီၣ်တဘိတဲဝဲ ကၠီၤကြီ ကၠီၤကြီ ကၠီၤကြီနၤ. ဖံလံ, နၢ်ဟူထီၣ်ဝဲဖံကလုၢ်န့ၣ် နသူၣ်ခုသးခုကံလီၤဟံၣ်ပူၤန့ၣ်နၤ. ဖံဧၢ နဟဲက့ၤလံမုၢ် ဟဲက့ၤလံ. ဖံသးပှၢ်န့ၣ်ကွၢ်လီၤနံၤနီၢ်ကမူၣ် ကမူၣ်ကမူၣ်နီၤ. ဖဲမဟါကခံသီသၢသီန့ၣ် မ့ၢ်တၢ်ကဲထီၣ်ဒီးနၤမံၤမံၤဒီးဖံလံ. ဖံဧၢ ပှၤပိာ်ခွါဟဲခံဂၤဖံဒိၣ်တၢ်ဂ့ၤတပှၢ်လီၤနီၤ. ပှၤပိာ်ခွါခံဂၤန့ၣ် တမ့ၢ်ပှၤမုၢ်ဆ့ၣ်မုၢ်ဂီၤဘၣ်. ဖံလံဧၢ အဃိန့ၣ် ကွၢ်မၤကွၢ်မၤနီၤ သနာ်က့န့ၣ်နၤ မ့မ့ၢ်ပှၤမုၢ်ဆ့ၣ်မုၢ်ဂီၤန့ၣ် အဝဲဝဲလီၤနဟံၣ်ပူၤန့ၣ်န့ၢ်လီၤနီၤ အဝဲထီၣ်နဟံၣ်ပူၤန့ၢ်လီၤ တဘၣ်နီတမံၤဘၣ်. အဝဲအံၤ ကမ့ၢ်ပှၤဒ်လဲၣ်တကလုာ်န့ၣ် တဲတဘၣ်လၢၤက့ပှၤဖံလံ ထီၣ်နဟံၣ်ပူၤတန့ၢ်ဘၣ်န့ၣ် တူၢ်လိာ်အီၤတဂ့ၤန့ၣ်ဂ့ၤဒိၣ်ကတၢၢ်လီၤမးနီၤ. မ့ၢ်ဘၣ်တဲလၢအဖုၣ်န့ၣ်နီၤ နီၢ်ဖီဘီတုၤလၢဖံဟဲက့ၤလီၤနၤ အိၣ်ဝဲတသီဘၣ်တသီ တသီဘၣ်တသီနီၤ. ယံာ်ထီၣ်ယံာ်ထီၣ်ယံာ်ထီၣ်လီၤ ပှၤဘၣ်တနံၤနီၤ စီၤပၤဖိခွါန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ် ကဟးစးထံဟးစၢ်ကီၢ်တဲဝဲ, ကသူၣ်ထီၣ်ဝဲနူၢ်ထီပြးသးတၢ်လီၢ်တၢ်ကျဲလၢအသီန့ၣ်နီၤ ဟးစၢ်ထံဟးစၢ်ကီၢ်ဒီးယဲၢ်ဝဲ ကိးထီၣ်သးဒီးအပျဲၢ်အဘီၣ်မးနီၤ ကိးထီၣ်သးဒီးသုးမုၢ်သံၣ်ဘိန့ၣ်နၤ ပှၤကိးညီဂၤ40-50တဲဝဲ, ခဲန့ၣ်လီၤနၤဒၢးထီၣ်ဝဲဒီးကသ့ၣ်နီၤ ဒၢးထီၣ်ဝဲဒီးကစူၤကဆီန့ၣ်နၤ ထီၣ်ဖဲမုၢ်ထီၣ်တခီလီၤတဲဝဲ, စီၤပၤဖိခွါန့ၣ် ထီၣ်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 နၤ ပှၤတသီဘၣ်တသီ တသီဘၣ်တသီနီၤ, ပှၤကွၢ်စူၣ်ဝဲလၢအယံၤန့ၣ်နီၤ ပှၤကဘၣ်လဲၤဒုးတဘူးဒံးဘၣ်တဲဝဲ ဘၣ်တသီကျဲနီၤယံၤနၤ စီၤပၤဖိခွါန့ၣ် တဲထီၣ်ဝဲပျဲၢ်န့ၣ်နၤ ကဲဖိသ့ၣ်လံၤသ့ၣ်ပျဲၢ်ဘီၣ်သ့ၣ်နီၤ သုကွၢ်စူၣ်ကွၢ်လိၤလိၤန့ၣ်နီၤ, တၢ်လီၢ်တီၤန့ၣ်ပၢၤနီၤယံၤ သးကွၢ်ဒုးဖျါကဒၢကဒၢလီၤနီၤ အိၣ်ဒီးထံလီၤဆူဖးထီတဘိတမ့ၢ်ယၤနၤ, စီၤပၤဖိခွါန့ၣ်နၤ ထံၣ်ထီၣ်ဝဲဒ်န့ၣ်လီၤအပျဲၢ်န့ၣ် ကွၢ်ဒီးယံၤလီၤတဲဝဲ ကွၢ်လီၤမ့ၢ်ဒီး အဝဲဒၣ်ကစၢ်စီၤပၤဖိခွါတဲဝဲဒၣ်, တၢ်လီၢ်တီၤန့ၣ်ထံလီၤဆူဖးထီအိၣ်တဘိတဲဝဲ တၢ်လီၢ်ဒုးဖးဂ့ၤညါနၤ, ဒီးပကထိလီၤညီခိၣ် ပကလဲၤညီဖဲန့ၣ်ဧါ, ဆိကမိၣ်ဒုးကလဲၤဖဲန့ၣ်တဲဝဲ မ့ၢ်ဘၣ်တဲလၢအဖုၣ်န့ၣ်နီၤ ပှၤတၢ်န့ၣ်ဒီးတကးဒီပုၢ်ဝဲၢ်ခံဒုန့ၣ်နီၤ အိၣ်တီတီဖဲ အဝဲသ့ၣ်ကလဲၤဒီးထံလီၤဆူအဘၢၣ်စၢၤန့ၣ်ယံၤလီၤတဲဝဲ အိၣ်ခိးဝဲ အိၣ်ခိးဒၣ်ဖဲန့ၣ် ကထိလီၤခိၣ်လၢနီၢ်ဖီဘီဖံမဲာ်တအိၣ်ဘၣ်န့ၣ်နီၤ ကလဲၤဒီးလီၤဒီးတကးဖါတံၢ်ခံဒုန့ၣ်ဝဲ, ဒီပုၢ်ဝဲၢ်ခံဒုန့ၣ်မ့ၢ်နီၤ သနာ်က့စီၤပၤဖိခွါန့ၣ်နီၤ အဝဲလဲၤလီၤတဲဝဲ အဝဲလဲၤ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 နၤ ပှၤတၢ်နၢမူဘၣ်ဒီးတကးနၤ ဒီးတကးဒုးတၢ်အီၣ်သံသူအီၣ်ကလီၤတၢ်ဟဲ ပှၤကၠီဒုးနၤဂဲၤထၢၣ်မးရီနၤ, ဖုဒ့ တၢ်နၢမူလၢခံသီပှၤသီဂၤလဲၣ်နၤ, ဘၣ်ဒီးဒုး ကသူဟဲတုၤလံဧါဒီးတဲတဘၣ်မးနၤ, ဒီပုၢ်ဝဲၢ်ခံဂၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ မၤကဲထီၣ်သးလၢဒီးတကးလီၤန့ၣ် အိၣ်ခူသူၣ်ဝဲဃဲနီၤ, ပှၤနီၢ်ဖးဒိၣ်ဖးထီနၤတဲဝဲ, ဒီးဃဲၤဒုးဘ့ၣ်ဘ့ၣ်အါယၣ်ဂ့ၤမးနၤ, စီၤပၤဖိခွါန့ၣ်ကျၢၤနီတမံၤဘၣ်ဖျိးလီၤတဲဝဲ, စီၤပၤဖိခွါန့ၣ်ဖျိးဖျိးလီၤဝဲကျဲတဝးလီၤန့ၣ်နၤ ပှၤဒီးတကးခံဒုန့ၣ် ဂဲၤပျုၢ်ဂဲၤဆှးဝဲန့ၣ်နၤ, ကိးပသူကိးပတီၤတၢ်ပရုထီၣ်လံ ဒီးတကးလူၤပှီၤယီၢ်တံၢ်နၤဧၢနၤ အီၣ်သံသိအ့ၣ်တိၤမိၢ်ကျိဝဲဒ်နီၤတဲဝဲ စီၤပၤဖိခွါန့ၣ်နီၤ အ့ၣ်ဟ့ၣ် တၢ်ဝဲအံၤဒုး ဒီးတကးတၢ်အၢတၢ်သီမ့ၢ်နီၤ, စီၤပၤဖိခွါန့ၣ် နီၣ်ထီၣ်ကသ့ၣ်နၤ ပှၤလၢ်ကျါန့ၣ်စံးလီၤတဲဝဲ, စီၤပၤဖိခွါန့ၣ် စံး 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 စံးနၤ ဒီးတကးဖါတံၢ်ဒုန့ၣ် ကွၢ်လီၤလီၢ်ခံန့ၣ်နၤ ပှၤ သနာ်က့န့ၣ်နီၤ စီၤပၤဖိခွါကွၢ်လီၢ်ခံန့ၣ် တၢ်အီၣ်ဝဲပျဲၢ်န့ၣ် ဘူၣ်ကလၢာ်လံနီၤ ပျံၤတၢ်ဖုးတၢ်လီၤတဲဝဲ, တဖျါဖျိဘၣ်တဲလၢအဖုၣ်န့ၣ်နီၤ ဒီးတကးသ့ၣ်တဖၣ်န့ၣ် အီၣ်ဝဲဒၣ်စီၤပၤပျဲၢ်ပျီၣ်နၤ စီၤပၤအဖိခွါပျဲၢ်လၢာ်လီၤန့ၣ် လူၤဃိၣ်ဝဲဒၣ်စီၤပၤဖိခွါလီၤနီၤ, ဖုဒ့ အဝဲအံၤနီၤ လူၤနၤတၢ်တဒုန့ၣ်ဒံးဧါ, တၢ်တဂၤန့ၣ်ဒုးဝံၣ်ဒိၣ်ကတၢၢ်လီၤနီၤ တၢ်နၢမူဒိၣ်ကတၢၢ်န့ၣ် မ့ၢ်ဝဲဒၣ်တၢ်တဂၤလီၤ လူၤမဲာ်ချံနၤ, ဒီးတကးန့ၣ်လူၤလီၤတဲဝဲ ဒီးတကးန့ၣ်လူၤလူၤနၤ စီၤပၤဖိခွါန့ၣ် ကအံၣ်တဘိလံဘၣ် ဒီးတကးတၢ်တၢ်နီၢ်ဒိၣ်နီၢ်ထီဝဲဒၣ်, တုၤသိးခိၣ်ခိၣ်သံလီၤနၤ ကအံၣ်တဒ်န့ၣ် တဘိဝဲတဲဝဲ က့ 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 စီၤပၤဖိခွါန့ၣ် နီၢ်နီၢ်နီၢ်လီၤ ပှၤတိလၢကစၢၢ်ဒိၣ်နီၤ ဒ်သိးလၢၢ်လ့ဒိၣ်အါလီၤ ပှၤကသ့ၣ်မၤတပ့ၢ်လီၤတဲဝဲ, ကသ့ၣ်မၤတပ့ၢ်လီၤန့ၣ်နၤ စီၤပၤဖိခွါန့ၣ် ပာ်လီၤဝဲကသ့ၣ်ဝဲန့ၣ်နၤ ကစၢ်န့ၣ်ညိလီၤဖဲတၢ်ကပၤလိၤတဲဝဲ, အိၣ်ခူသူၣ်ဝဲလၢလ့ကိပူၤနီၤ လ့တဖျၢၣ်န့ၣ်နၤ ပှၤတၢ်ဘံၣ်တၢ်ဘၢဃီတက့ၢ်နီၤ မ့ၢ်ကသ့ၣ်ဒုးလဲၤဝဲတသ့လၢၤဘၣ်တဲဝဲ ဒီးတကးဖးဒိၣ်ဒုးနၤ ပှၤလူၤစါကွၢ်ယၢ်ကီယၢ်ကီနၤ လဲၤအိၣ်ဖဲလဲၣ် နဆိကမိၣ်ဝဲနစံၣ်ဘၢလံယၤနၤ, ပှၤတဂၤအံၤဒုး မ့ၢ်အီၣ်ဘၣ်ဒုးတၢ်ဂံၢ်တၢ်ဘါကထီၣ်ဖးဒိၣ်နၤ, လူၤဃုကဒံလူၤဃုကဒါနၤ ပှၤဒီးတကးကၠီန့ၣ်လၢလီၢ်ခံန့ၣ်နီၤ လူၤပိာ်ထွဲဒီးဒ့ဖိခံဒီးယလီၤနီၤ ပှၤဟဲဒီးလံ, ဟးထံၣ်ထံၣ်နီၤ ဃိၣ်ကထြၢမးယလီၤတဲဝဲ, ဒိဒိဒိနၤ က့ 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 လဲၤတုၤဝဲန့ၣ် ဒီးဘျီ ပုၢ်ဒ့တဲဝဲ, ဒီးတၢ်အံၤနအီၣ်ချုးလံဧါ, အီၣ်ချုးဘၣ်နၤ ကၠီပှၤတဂၤလဲၤဖဲလဲၣ် တဲတဘၣ်ဘၣ်တဲဝဲ, လူၤနၢ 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 လူၤနၢနၤ ပှၤစီၤပၤဖိခွါန့ၣ် တၢ်ဘူၣ်တၢ်ကၣ်ဂ့ၤဒီးနီၤ, လဲၤအိၣ်ဝဲလၢလ့ခံဒးန့ၣ်တဲဝဲဒၣ် လ့ခါန့ၣ်နၤ, ဒီးတကးဘုးလီၤပျးဝဲန့ၣ် တတုၤဘၣ်တဲဝဲ, စီၤပၤဖိခွါအိၣ်တၢ်က့ၤသူကျါအိၣ်ဝဲဒ်န့ၣ်တဲဝဲ ဒီးတကးခံဒုန့ၣ်နၤ ဘုးနၤဘုးယၤဘုးနၤ တၢ်လ့ဒိၣ်လ့ထီလီၤဒီးကမၤလီၤပှီၢ်ဝဲဒၣ်ကီထီၣ်ယ့ၣ်နီၤ ဒီးတၢ်လီၢ်ဒီးအပူၤအံၣ်ဘၣ်တဲဝဲ, သနာ်က့န့ၣ်နၤ ပှၤ အကၠီန့ၣ် ကနၣ်ဝဲတလိၤညါလီၤဘၣ်နၤ တဲထီၣ်ဝဲပုၢ်န့ၣ်, ကဲပုၢ်ဒ့, ဝဲမၤတဘၣ်ဘၣ်နီၤ မ့ၢ်ကတ့ရၤမးတဲဝဲ အီၣ်ဝဲစီၤပၤပျဲၢ်ညၣ်သ့ၣ်တဖၣ်န့ၣ်နီၤ ခဲလီၤဝဲမ့ၢ်လီၤန့ၣ်, ဖုဖးကးလံတဲဝဲ ကဲ ပက့ၤကၠီကသ့ၣ်ဒုဒီးတဲဝဲ ကၠီထီၣ်တက့ၤဝဲကသ့ၣ်ဒုန့ၣ် ဒီပုၢ်ဝဲၢ်ခံဂၤန့ၣ် ထုးဝဲန့ၣ်တူၤဝဲခံကုာ်နီၤ ပှၤအီၣ်ဝဲဂၤကုာ်ဂၤကုာ်တဲဝဲဒၣ်, အီၣ်ဝဲဂၤကုာ်ဂၤကုာ်လီၤ ကိးသးဘၣ်နၢ်ဘၣ်နၢ်လီၤန့ၣ်နီၤ က့ၤဝဲလၢကစၢ်လီၢ်ကစၢ်ကျဲလီၤတဲဝဲ စီၤပၤဖိခွါန့ၣ်နီၤ ပျံၤတၢ်ဖုးတၢ်အိၣ်ဝဲလ့ကိန့ၣ် ကနီၤနီၤကယုၢ်ယုၢ်လီၤနီၤ အဝဲဒုးမ့ၢ်ကလဲၤက့ၤဖဲလဲၣ်, မ့ၢ်ဒီးတကးက့ၤလံဧါ တက့ၤလံဧါ ထံၣ်ယၤတဘၣ်ဒီးယ့ၢ်ဘၣ်နၤ, အိၣ်ခိး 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 ပှၤ အဝဲထီၣ်ကွၢ်တၢ်လၢတၢ်ခိၣ်ထီၣ်တစဲးဖိနီၤ, သနာ်က့န့ၣ် တုၤလၢတၢ်ပူၤခိၣ်ထီၣ်ဒံးဘၣ်, အဝဲတၢ်တသီၣ်တသဲနီတမံၤဘၣ်နီၤ, သနာ်က့ဒီးကသ့ၣ်ဒုးတဘၣ်ဒီးဒုးအီၣ်ဝဲလၢာ်လံနီၤ, ကျဲၤထီၣ်ကွၢ်တၢ်ပူၤခိၣ်ထီတဘျီ စီၤပၤဖိခွါလဲၤထီၣ်ကွၢ်ထီၣ်ဖဲန့ၣ် ဘူးထီၣ်ဘူးထီၣ်ဘူးထီၣ်နီၤ, ကွၢ်ဖဲလ့ခိၣ်လ့ဃၢၤဝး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 န့ၣ်, ပှၤထံၣ်နၤဒီမံၤဘၣ် ဒီးတကးဒုးဆိကမိၣ်တက့ၤလံနီၤ. ဝဲသးမ့ၢ်လီၤဝဲဒၣ်လၢလ့ဖဲလာ်ဒီးဒုးဘၣ်ဒီးဒုးကျဲတအိၣ်ဘၣ်နီၤ, သးကဘၣ်ထီၣ်လူၤထီၣ်ဃီၤဝဲနီၤနီၤ. စီၤပၤဖိခွါန့ၣ် ထီၣ်လီၤထီၣ်ဝဲ ထီၣ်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 နီၤ, ပှၤ သနာ်က့ကစၢ်လူၤဒုးတၢ်တအိၣ်နီတမံၤဘၣ်နီၤ, ဆ့ကူၣ်ညါပြူၣ်ညါပြဲးလၢာ်လံနၤဧၢတဝဲ. သနာ်က့န့ၣ် ထီၣ်လၢလ့ဖးထီခိၣ်န့ၣ်နီၤ, လီၤကဒါဖဲလ့ပျိခိၣ်ဒုး မၤသးကျဲတအိၣ်နာ်က့သ့ၣ်န့ၣ်, သနာ်က့ဟးမၤသးတၢ်ပျီအိၣ်လီၤ, လဲၤသ့လီၤမးနီၤ. ကွၢ်ကၠိဝဲလၢအယံၤန့ၣ် ထံလီၤဆူတခါန့ၣ် ကဘၣ်လဲၤဒုးဖးယံၤဒ့နီၤ. အဝဲမၤတဘၣ်ဘၣ်, ယမ့ၢ်က့ၤလၢဒုးဘၣ်ဝဲဒီးတကးကျဲဒုးလီၤတံၢ်လံ, ကက့ၤလံဘၣ်ဒီးကျဲတအိၣ်ဘၣ်နီၤ, နူၢ်ထီၣ်ပြးသးဒုးမ့ၢ်အိၣ်က့ၤဖဲလဲၣ် အိၣ်က့ၤဖဲလီၤဒုးတဲတဘၣ်ဘၣ်. ဖဲဒီးတကးလူၤအီၤနီၢ်ကံၣ်ကသ့ၣ်ခါန့ၣ်နီၤ ကွၢ်နီၣ်ကွၢ်ဃါက့ၤတၢ်တဘၣ်လီၤဘၣ်တဝဲ. မၤတဘၣ်ဘၣ် ကဖျီညီဖဲထံလီၤဆူတဘိဒ်ဧဲ, စီၤပၤဖိခွါန့ၣ် ဆိကမိၣ်ထီၣ်ဝဲဒ်န့ၣ်တဝဲ. ပာ်လီၤသးကျၢၤမုၢ်စုလီၤန့ၣ် စီၤပၤဖိခွါန့ၣ်ဖျီလီၤတဝဲ, စီၤပၤဖိခွါန့ၣ်ဖျီ ဖျီ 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 ဖျီနၤ ပှၤ တလၢထီၣ်လ့ဖျၢၣ်န့ၣ်နီၤ အပျိခိၣ်လီၤန့ၣ် လီၤဒၣ်တၢ်လီၤဘံတကုာ်လီၤန့ၣ်နၤ, ပှၤလ့ဖျၢၣ်န့ၣ် အိၣ်ဒ်သိးဃီလီၤဃီန့ၣ်တဝဲ, လီၤဒုးတမ့ၢ်လၢထီပသ့ၣ်ဘၣ်နီၤ, လီၤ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 နၤ ပှၤဒီးလီၤဘဲပၠးဒီးလီၤဘှံးလီၤတီၤနီၤ. စီၤပၤဖိခွါန့ၣ် ခီဖျိလၢပကတဲမးဒီးလီၤဘှံးလီၤတီၤနီၤ အဝဲဒ်သိးသူၣ်ဝံၣ်လီၤဘဲယၤတဲတဘၣ်ဘၣ်တဝဲ. ခဲလီၤန့ၣ် လီၤဃံဒီးသးပ့ၤနီၣ်သးန့ၣ်လီၤ. စီၤပၤဖိခွါလီၤဃံသးပ့ၤနီၣ်လီၤန့ၣ်နၤ သံတသံဘၣ်နီၤ. ပှၢ်ဖံသးပှၢ်တဂၤန့ၣ် တဲဝဲနီၤလၢမုၢ်ဂီၤလီၤနၤ ကိးက့ၤထၢၣ်ဝဲဒၣ်နီၢ်ဖီဘီလီၤနၤ. ဖံလံၤ ဖံလံၤမုၢ်ဂဲၤထၢၣ်ဂဲၤထၢၣ်ဂဲၤထၢၣ်, ဒီးဖံနၤတဂၤမံတဘျဲဒံးနၤ, မ့ၢ်နကၢၢ်ဂၤလဲၣ်ဖံလံၤနၤတဂၤအံၤ, အဝဲဒၣ်လဲၤထီၣ်ဃုအီၣ်သ့ၣ်သူဝၣ်သၣ်ဒ်နၤ ဖံလီၤဘဲလံတဝဲ. ဖံသးပှၢ်န့ၣ် အီၣ်သ့ၣ်သူဝၣ်သၣ်တီၢ်ဒီးတၢ်လၢဝံၣ်ဒီးယ့ၣ်နီၤ တၢ်သူတၢ်ပှိၤဒ်န့ၣ်တဝဲ အီၣ်ဝဲတၢ်သူတၢ်သၣ်ကဲလီၤ. နီၢ်ဖီဘီန့ၣ် ကၠီထီၣ်ဝဲဒီးပကတဲမးနီၤ အဝဲဒၣ် တၢ်ဒ့အီၣ်တၢ်ဒိး ဒ်သိးတၢ်လၢ်တၢ်သူတၢ်သၣ်နီၤ ဒ်သိးတ့ဝဲဒ်သိးဃာ်န့ၣ်တဝဲ. ထီၣ်ဖဲပှၢ်ခိၣ်ထီၣ်တဘိတယံၤမးတဝဲ. ထီၣ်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 လီၤနၤ ပှၤကွၢ်ကၠိဝဲလၢအယံၤနီၤ ပှၤထံၣ်ဝဲလၢခ့ယုၢ်ဟဲက့ၤကၠီအ့ၣ်ဝဲပှၤတဂၤတဝဲ. ခ့ယုၢ်ဟဲက့ၤတွံၢ်ဝဲဒ်န့ၣ်တဝဲ. ခ့ယုၢ်ဟဲက့ၤတွံၢ်ဝဲန့ၣ် အိၣ် နီၢ်ဖီဘီဖုးမးဆၢဖုးနၤဧၢ ဃုဒ့အီၣ်တၢ်ဒိးတၢ်လၢ်တဘူၣ်လၢၤဘၣ်တဝဲ. ထိလီၤခိၣ်န့ၣ် ဟဲက့ၤက့ၤလီၤဝဲ. ဟဲက့ၤ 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 ကၠံမးယၤ ဖံနၤ ဖံနၤ ဝ့ၢ်ဧၢ ဘၣ်လီၤဖံလံ. ဖံဧၢ နခ့ယုၢ်ဟဲက့ၤအ့ၣ်ကံၣ်ကၠီၤပှၤတဂၤ မ့ၢ်သံလၢအမူအတဲဘၣ်ဘၣ် ဒီးသွံၣ်ဒီးသွံနၤဧၢ, ဆ့ကၤဒုးညၣ်ပြူၣ်ညၣ်ပြဲးလၢာ်လံဖံတဝဲ. ဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤနီၤ ခဲန့ၣ်ဘျီန့ၣ်နၤ ဖံသးပှၢ်န့ၣ်ဆ့ၣ်နီၤဝဲဃဲနီၤ. ကွၢ်ကၠိဝဲနီၢ်ဖီဘီန့ၣ်နၤ ဘၣ်ကိၢ်ဘၣ်ဂီၤတဂ့ၤ ဖံလံၤပျံၤတၢ်ဖုးတၢ်တဂ့ၤနီၤ ခ့ယုၢ်ဝဲန့ၣ် မ့ၢ်ဒၣ်တၢ်ဖိတၢ်လံၤ မ့ၢ်သးတၢ်ဖိတၢ်လံၤလီၤဝဲ. ခ့ယုၢ်ဒုးန့ၣ် ဟဲက့ၤ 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 ဟဲက့ၤတုၤဝဲဒၣ်ဖဲ တဘိတယံၤလီၤန့ၣ်နီၤ အဝဲတခီလီၤဝဲဒၣ်လၢ နီၢ်ဖီဘီဒီးဖံသးပှၢ်န့ၣ် အဟံၣ်မဲာ်ညါလီၤဝဲတဝဲ. ပာ်လီၤဝဲပှၤတဂၤန့ၣ်ဃဲ ခ့ယုၢ်န့ၣ် ညါအိၣ်ဖဲပှၢ်ပူၤကညီခံထံၣ်သၢထံၣ်လီၤမၢ်လီၤတဝဲ. မၤတဘၣ်ဘၣ်နီၤ ပှၤတဂၤဒုးမ့ၢ်လီၤဘၣ်တၢ်ကီတၢ်ခဲ မ့ၢ်လိၣ်ဘၣ်တၢ်မၤစၢၤတမံၤမံၤဧါဒီးဖံလံၤ တူၢ်လိာ်ဘှီဖံတဝဲ. ပှၤဝဲဒီးမ့ၢ်ဒၣ်ပှၤမုၢ်ဆ့ၣ်မုၢ်ဂီၤလီၤ. ဖံလံၤ ကဲ မ့မ့ၢ်ဒီးမၤတဘၣ်ဘၣ်နီၤ အဝဲလီၤဘၣ်တၢ်ကီတၢ်ခဲဒိၣ်ဒိၣ်မုၢ်လီၤ. ခဲန့ၣ်ဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ ခဲန့ၣ်နီၢ်ဖီဘီဒီးဖံသူပူၤန့ၣ်နီၤ လဲၤတွံၢ်ထီၣ်က့ၤဝဲစီၤပၤဖိခွါန့ၣ်နီၤ. ခဲန့ၣ်ဒုးလုၢ်ထံဒုးလုၢ်နိနီၤ အတၢ်ဒုးမ့ၢ်ဘၣ်တဲလၢအဖုၣ်န့ၣ်တသံလၢၤဘၣ်ကသါန့ၣ် နီၢ်ဖီဘီန့ၣ် ကွၢ်လီၤဝဲမူးမူးနီၢ်နီၢ်န့ၣ်နီၤ တၢ်ပိာ်ခွါဖိဒုးဒိၣ်တၢ်ဂ့ၤဒီးဂ့ၤဒီးယ့ၣ်နီၤ ကွၢ်ဝဲန့ၣ် အတၢ်ကူတၢ်ကၤန့ၣ် တဒ်သိးပှၤမုၢ်ဆ့ၣ်မုၢ်ဂီၤမးနီၤ. ကွၢ်က့ၤဖံသးပှၢ်န့ၣ်ဃဲ ပှၢ်ဝဲဒုးသးဆိကမိၣ်ဒုးဘၣ်ကျီကၠီၤလိၣ်ကၠီၤပၤအစၢၤသွဲၣ်ဧါဒီးဖံ, တၢ်လၢပှၤကူပှၤကၤကူကၤဂ့ၤဒ်အံၤ မ့ၢ်ဝဲကၠီၤလိၣ်ကၠီၤပၤအစၢၤသွဲၣ်လီၤ. မၤန့ၣ်မၤ မၤန့ၣ်မၤ တဲအါတဲပိၢ်ဂၤတဂ့ၤဖံလံနၤတဂၤအံၤ ကၠီၤလိၣ်ကၠီၤပၤအစၢၤသွဲၣ်မတၤဒုးသွဲၣ်န့ၣ်တဲတဘၣ်မးနၤ. ပှၢ်ခံဂၤန့ၣ် မၤကဆှဲကဆှီဝဲစီၤပၤဖိခွါလိၤမူးမူးနီၢ်နီၢ်လီၤန့ၣ်နီၤ. ဒုးကူကလံၤကၤကလဲၤထီၣ်ဝဲမူးမူးနီၢ်နီၢ်ယဲလီၤန့ၣ် စီၤပၤဖိခွါန့ၣ်နီၤ ခဲန့ၣ် အဝဲအိၣ်ဝဲဖဲန့ၣ်နၤ ပှၤတဘျုးသီညါတလၢက့ၤနီၣ်လီၤက့ၤသးန့ၣ်နီၤ စီၤပၤဖိခွါန့ၣ် နီၣ်သးလံနၤဝံၣ် ပကတဲမးနီၤ လီၤဂာ်ဒ်သိး အဝဲကွၢ်ဝဲနီၢ်ဖီဘီန့ၣ် ကိာ်ပူၤအီၣ်မးဒီးယ့ၢ်လီၤဝဲဖုးတဆံမးခိၣ်ယ့ၢ်လီၤနၤ အ့ဟ့ တၢ်ပိာ်မုၣ်တဂၤဒုးထံၣ်ဘၣ်နီတဘျီဘၣ်နီၤ ဒိၣ်တၢ်ဂ့ၤသံဝါသံနၤဧၢတဝဲ တလီၤဆီဒီးနၤသမံမုၣ်အိၣ်လၢမူခိၣ်ဘၣ်နီၤ ပှၤဘၣ်သ့ၣ်သ့ၣ်န့ၣ် ဒိၣ်တၢ်ဂ့ၤန့ၣ်နၤသမံမုၣ်တဂၤတဲတဘၣ်ဘၣ်တဝဲ. ဖံသးပှၢ်န့ၣ်မး ဖဲလၢဟီၣ်ဖံလံၤနီၣ်ထီၣ်သးလံမုၢ် ဒီးဖလီၢ်သုတၢ်အံၤ ဒီးခိၣ်တိဂၤဒီးယအိၣ်လၢလ့ကတီၢ်ထံးန့ၣ်တမ့ၢ်ဧါ. တၢ်ဂ့ၢ်တၢ်ကျိၤဒ်အံၤ ဖံလံၤနီၤ သနာ်က့ပအိၣ်တၢ်လီၢ်တၢ်ကျဲတီၤဒုးခီဖျိလၢ ပအိၣ်ဂ့ၤအိၣ်ဝါ ပအိၣ်တီအိၣ်လိၤဒံးဒီး တၢ်ဖိတၢ်လံၤဒုးတီဒီးပှၤ ယိဒီးပှၤ ဘျၢဒီးပှၤလီၤဖံလံၤ. အဝဲအံၤန့ၣ် နနီၢ်သူၣ်နီၢ်သးဝဲနီၤ ခ့ယုၢ်တဒုန့ၣ် ဟဲက့ၤအ့ၣ်ကံၣ်ကၠီၤနၤလၢတၢ်ကတီၢ်ထံးနီၤ, သးဖံဒီးအလံၤမုၣ်က့ၤထံၣ်ဒီးတိစၢၤမၤစၢၤက့ၤနၤလီၤ ဖံလံၤတဲဝဲ. မၤတဘၣ်ဘၣ်အံၤ နကလဲၤဖးယံာ်ဧါဒီး နီၣ်ထီၣ်က့ၤသးလံ အိၣ်ဆူၣ်အိၣ်ချ့အီၤလံယၤအံၤ, ပှၢ်တီၢ်လီၤခိၣ်သၣ်ဃံမၤသးအ့ၣ်ကၠိအ့ၣ်ကၠးလီၤယ့ၣ်တဲဝဲ. ဖံသးပှၢ်န့ၣ် နကွၢ်လီၤဝဲနီၤ စီၤပၤဖိခွါန့ၣ်သ့ၣ်ညါဝဲလီၤနီၤ. ဘၣ်မနုၤဃိလဲၣ်နီၤ ခီဖျိလၢတၢ်ကဲထီၣ်သးကျဲန့ၣ်နီၤ ဒီးတကးမၤတံာ်တာ်ကျဲဒ်န့ၣ်တဲဝဲ. သနာ်က့တတဲပၠးဝဲစီၤပၤဖိခွါဘၣ်. ခဲန့ၣ်ဘျီန့ၣ်နၤ မ့ၢ်ဘၣ်တဲလၢအဖုၣ်န့ၣ်နီၤ နီၢ်ဖီဘီန့ၣ် ကွၢ်ဝဲစီၤပၤဖိခွါန့ၣ် မဲာ်ဆှးဒီးက့ၤနီၤ တၢ်နီၣ်သးန့ၣ် စီၤပၤဖိခွါဒုးတမဲာ်ဆှးဘၣ်တဲဝဲ. ကွၢ်ဝဲနီၢ်ဖီဘီန့ၣ်နၤ ဘၣ်လီၤဒုး အဲၣ်ခူသူၣ်ဘၣ်လံဧါ ဒီးတဲတဘၣ်ဘၣ်မ့ၢ်နီၤ. ခဲန့ၣ်ဘျီန့ၣ် တဲဝဲဒၣ်နီၤ စီၤပၤဖိခွါန့ၣ် စးထီၣ်ဖဲန့ၣ်နီၤ အိၣ်ဝဲဒၣ်ဒီးဖံသးပှၢ်နီၢ်ဖီဘီလီၤတဲဝဲ. အိၣ်ဝဲန့ၣ်နၤ တနံၤဘၣ်တနံၤ တသီဘၣ်တသီနီၤ စီၤလိၣ်စီၤပၤဖိခွါတဂၤန့ၣ် တဲဝဲဒၣ် သနာ်က့နီၤ ဘုၣ်လီၤစၢၤဝဲဒၣ် အဝဲနီၢ်ဖီဘီထိၣ်ဆၣ်ဆီဆၣ်မၤစၢၤဝဲနီၤ ဒၢၣ်ထံဒၢၣ်နိဖီတံၤအီၣ်နာ်က့သ့ၣ်မၤဝဲဒီး ဒ်သိးပှၤဒီပုၢ်ဝဲၢ်အသိးလီၤနီၤ. ဘၣ်တနံၤနီၤ ဖံသးပှၢ်န့ၣ် ကွံထီၣ်ကလံၤန့ၣ် သီၣ်တဆံးဝဲတဲဝဲ. ကွံထီၣ်ကလံၤကွံ ဝ့ၢ်စီၤပၤဖိခွါန့ၣ် ဖုးမးဆၢဖုးနီၤ ဖုးသံပျီၢ်ဂီၤမးယ့ၢ်လီၤနၤ. စီၤပၤဖိခွါန့ၣ် ကးထီၣ်ဝဲနီၢ်ဖီဘီန့ၣ်နၤ ဒီးတမ့ၢ်ဘၣ်နၤ ကွၢ်မုၢ်ဒီး ကၢ်လီၤကလီၤနဖံဂၤ သးပှၢ်ဖးဒိၣ်လံဒီး ကွံကလံၤဂၤသီၣ်တဆံးလီၤ သးဖံဒံးလီၤ မၤတဘၣ်ဘၣ်တဲဝဲ. တဖံးဖိလီၤ နမ့ၢ်ဘီသိၣ်ဧါ ခ့ယုၢ်ဧါ မ့ၢ်ကဆီဧါ တဲတဘၣ်ဘၣ်တဲဝဲ. ဖဲတၢ်ကတီၢ်ထံးန့ၣ်သီၣ်နၤဧၢ ဃိးဃာ်ပာ်ကဆီကိးဘီသိၣ်ကိးခ့ယုၢ်ကိးနၤဝံၤ စီၤပၤဖိခွါပျံၤတၢ်ဖုးတၢ်နၤ ထီၣ်စံၣ်လၢဟံၣ်ပူၤဃဲနီၤ. ခဲန့ၣ်နီၢ်ဖီဘီန့ၣ် ကွၢ်ဝဲစီၤပၤဖိခွါဘျါနၤ ဒီးလိၣ်ပျံၤဝဲလဲၣ်ခွါနၤတဂၤအံၤ ဝ့ၢ်ဒီး ဘီသိၣ်တၢ်ကဝဲၤလဲၣ်လဲၣ်တပျံၤဘၣ်ဒုးအီၣ်ဝဲသ့ၣ်နၤ. တဖျါဖိနီၤ ဖံသးပှၢ်လူၤစၢ်ကွၢ်ဝဲတၢ်ဖိလၢတၢ်လံၤန့ၣ် ဒုဘၣ်တဒုတဒုဘၣ်တဒုနီၤ တလီၤမၢ်ဘၣ်နၤ. တလီၤမၢ်လီၤန့ၣ်နီၤ နီၢ်စံၣ်က့ၤဝဲလၢပှၢ်ပူၤန့ၣ်လီၤ. ကဆီသ့ၣ်ဘီသိၣ်တၢ်ကဝဲၤသ့ၣ်တဖၣ်နီၤ ထိလီၤခိၣ်ဝဲပှၢ်ပူၤန့ၣ် လီၤမၢ်ပျီၢ်တဲဝဲ. ဝ့ၢ်စီၤပၤဖိခွါန့ၣ် မၤသၣ်ချံကျိၤဒီးမၤယ့ၢ်လီၤနီၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ နီၢ်ဖီဘီန့ၣ် စီၤပၤဖိခွါန့ၣ် တၢ်တၢ်ဆံၣ်ဒီးအံသၣ်ဒုးနသ့ၣ်ညါတၢ်လီၤနီၤ တၢ်နီၢ်ဖီဘီဒီးတိၢ်ဒီးပှၤပိာ်ပူၤပိာ်ခွါနီတဘျီယ့ၢ်မးနီၤ တိၢ်ဒီးစီၤလိၣ်စီၤပၤဖိခွါဒီးကဲဝဲနီၢ်ပိာ်မုၣ်ပိာ်မၢၤတဂၤအသိးန့ၣ်နီၤ ဒ်သိးတၢ်အဲၣ်တၢ်ကွံန့ၣ်အိၣ်လီၤတဲဝဲ. ယံာ်ဒီးယံာ်လီၤပှၤဖံသးပှၢ်တဲထီၣ်ဝဲကဲဖံလံၤဧၢ အဝဲဒၣ်အိၣ်လီၢ်ခံဒီးအိၣ်မ့ၢ်ဂ့ၤအီၤ မၤဘူးမၤတံၢ်လိာ်သုသးဒံးတဂ့ၤဒီး အဝဲဖံကဘၣ်လဲၤတၢ်လဲၤအိၣ်တကၠိၣ်လီၤတဲဝဲ. မ့ၢ်ဘၣ်တဲလၢအဖုၣ်န့ၣ်နီၤ ခဲန့ၣ်ဖံသးပှၢ်န့ၣ် ထိလီၤခိၣ်မုၢ်ဝါလီၤမၢ်လီၤတဲဝဲ. ဖံသးပှၢ်လီၤမၢ်လီၤန့ၣ်နၤ ပှၤစီၤပၤဖိခွါန့ၣ်သ့ၣ်ညါဝဲလံ တၢ်လၢဖံသးပှၢ်တဂၤအံၤနီၤ တမ့ၢ်ပှၤမုၢ်ဆ့ၣ်မုၢ်ဂီၤနၤ သ့ၣ်ညါဝဲလံနီၤ သနာ်က့တတဲဘၣ်. စးထီၣ်ဖဲန့ၣ် တဲဝဲဒၣ်ဖံသးပှၢ်န့ၣ် အိၣ်အလီၢ်ဒီးနီၢ်ဖီဘီန့ၣ် အိၣ်ဒီးသူၣ်ဆူၣ်သးဂဲၤနီၤ ယ့ၢ်လီၤနီၤ နီၢ်ပိာ်မုၣ်ပိာ်မၢၤတဲဝဲ. သနာ်က့န့ၣ်နီၤ အိၣ်ဒီးစီၤပၤဖိခွါခံလီၤတဲဝဲ. ပကတဲမးနီၤ အိၣ်ဝဲဒီးဂၤပူၤဂၤပူၤအံၤလီၤ မုၢ်နၤကီၢ်နီၤ သနာ်က့လၢမုၢ်ဆါကီၢ်ဒီးဖီတံၢ်အီၣ်ဝဲဒ်သိး ယံာ်ဒီးယံာ်လီၤမၤတဘၣ်ဘၣ် စီၤပၤဖိခွါန့ၣ် ခီဖျိလၢအဲၣ်ဒိးက့ၤလၢပာ်အိၣ်နာ်က့သ့ၣ်န့ၣ် က့ၤဝဲတမုာ်လၢၤဘၣ်နီၤ. က့ၤဝဲတမုာ်လၢမနုၤလဲၣ်နီၤ အဲၣ်ခူသူၣ်ဘၣ်နီၢ်ဖီဘီဖးဒိၣ်လံ. တၢ်တနံၤဒီးအီၣ်မ့ၤအီထံမတၤဝံၤနီၤ ဆ့ၣ်နီၤအိၣ်ဘှံးအိၣ်သါဆၢကတီၢ်န့ၣ် စီၤပၤဖိခွါန့ၣ်တဲထီၣ်ဝဲဒ်လဲၣ်. ခွါမုၣ်ဧၢဒီး သးကိးနၤညီလၢခွါမုၣ်လၢၤဘၣ် သးကိးညီလီၤဒ့မုၣ်ဒံး. ပှၤအံၤနီၤ စးထီၣ်လၢသးအိၣ်ဝဲသးခူသးဝ့ၢ်နီၤ နူၢ်ထီၣ်ပြးသးန့ၣ် ပိာ်မုၣ်ဒိၣ်တၢ်ဂ့ၤဒ်သိးနၤဒုး ကၠီထံၣ်ဘၣ်နီတဘျီဘၣ် နၤတဂၤန့ၣ် အိၣ်လၢသ့ၣ်ပူၤပှၢ်ပူၤနီၤ မ့ၢ်ပှၤမံၤလၤမုၣ်တကလုာ်မ့ၢ်ဒိၣ်တၢ်ဂ့ၤဂၤလဲၣ်နီၤ စီၤပၤဖိခွါန့ၣ်နီၤ တဲထီၣ်ဝဲဒ်န့ၣ်နီၤ ဃ့ကးအဲၣ်ဝဲဒၣ်နီၢ်ဖီဘီန့ၣ်တဲဝဲ. ဃ့ကးအဲၣ်ဝဲနီၢ်ဖီဘီလီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ နီၢ်ဖီဘီန့ၣ် ဒ်သိးပကတဲမးနီၤ ပိာ်မုၣ်ပိာ်မၢၤတဂၤအသိးဒီးဂံၢ်စၢ်ဘါစၢ်နီၤ ကဃ့ကးအဲၣ်ဆိပိာ်ခွါဒုးတအိၣ်ဘၣ်မးနီၤ ပှၤပိာ်မုၣ်န့ၣ် အါတက့ၢ်လၢ အဝဲပိာ်ခွါဃ့ကးအဲၣ်ဆိအီၤလီၤမးနီၤ နာ်က့သ့ၣ်န့ၣ် အဝဲအဲၣ်ဘၣ်စီၤပၤဖိခွါလီၤနီၤ တဲဖျါဝဲတဘူၣ်ဘၣ်နီၤ ခဲန့ၣ်ဘျီဒီး ကွၢ်က့ၤဝဲစီၤပၤဖိခွါမဲာ်န့ၣ် တဲထီၣ်ဒ်လဲၣ် ဒ်သိးနတၢ်ထံၣ်န့ၣ် ဆိကမိၣ်နသူၣ်ကံၢ်သးလဲပူၤန့ၣ်နီၤ ဒ့မုၣ်နာ်က့သ့ၣ်သူၣ်ကံၢ်သးလဲပူၤဒ်န့ၣ်ယလီၤ ကၠီတဲဝဲ. စးထီၣ်ခဲန့ၣ်နီၤ အဲၣ်ဘၣ်လိာ်သးလံ တဲဝဲအဲၣ်ဘၣ်လိာ်သးလံလီၤမးတဘၣ်လီၤနီၤ သနာ်က့န့ၣ် တဲဝဲတမံဃုာ်အီၣ်ဃုာ်ဘၣ်နီၤ ဒ်သိးဖံသးပှၢ်န့ၣ် မၢလိာ်ပိာ်ထွဲအီၤန့ၣ် ဘၣ်မနုၤဃိလဲၣ် သနာ်က့န့ၣ် အဝဲဒၣ်စီၤပၤဖိခွါန့ၣ်သ့ၣ်ညါဝဲလီၤ ဖံသးပှၢ်မ့ၢ်ဒၣ်ပှၤသူပှၤပူၤ တမ့ၢ်ပှၤမုၢ်ဆ့ၣ်မုၢ်ဂီၤနီၤ တၢ်ဖိတၢ်လံၤမးန့ၣ် တၢ်ဘှါဒီးတဘၢဘၢနီၤ ဒီဒူၣ်ဒီထၢဒီးကဘၣ်မ့ၢ်ဖံသးပှၢ်လၢဂ့ၤဂ့ၤဝါဝါလီၤမး စီၤပၤဖိခွါန့ၣ် အိၣ်ခိးဝဲဖံသးပှၢ်တဂၤန့ၣ်နီၤ ကတဲကျၢၤဘၣ်ဝဲဖံသးပှၢ်တဂၤနၤ ကက့ၤကိးဝဲနီၢ်ဖီဘီန့ၣ်တဲဝဲ မံတန့ၢ်အီၣ်တဝံၣ်လၢၤဘၣ်နၤ သးန့ၢ်ဘၣ်သးမါဒိၣ်တၢ်ဂ့ၤယါဒီး ဘၣ်ဒီးဖဲသးခူသးဝ့ၢ်ဒီး ဘၣ်ဒီးဒုးသးမိၢ်သးပၢ်နီၤ သးပျဲၢ်သးဘီၣ်ဒီး ကလီၤကမၢကမၣ်ဝဲဖးဒိၣ်နီၤ ဖဲသးခူသးဝ့ၢ်နူၢ်ထီၣ်ပြးသးဒီး ပိာ်မုၣ်လၢဒိၣ်တၢ်ဂ့ၤယါဒီး ထံၣ်ဘၣ်နီတဘျီဘၣ်ဒ်န့ၣ်ဧါသၢ ခဲတဘၣ်တနံၤ နီၢ်ဖီဘီန့ၣ်နီၤ ဂဲၤထီၣ်ဂီၤဂီၤ လဲၤလီၤဒၢထံလၢထံလီၤဆူကတီၢ်ထံးအဆၢကတီၢ်န့ၣ် ပှၤဒီးတကးဖးတအံၤခံဒုန့ၣ်နၤ, ပှၤ လၢသးသူၣ်အ့န့သးအ့န့ထီၣ်န့ၣ် ဘၣ်ဒီးဒုးဘၣ်ဒီး ပှ့ၤထီၣ်ဒုးပှ့ၤထီၣ်တကဲလၢၤဘၣ်နၤ, ပှၤမၤတၢ်တဘၣ်နီတမံၤဘၣ်နၤ, ပှၤတဖျါဖိနီၤ, မ့မ့ၢ်လၢစီၤပၤဖိခွါန့ၣ်ဒီး ဆ့ၣ်နီၤဘုၣ်လီၤထိၣ်ဆၣ်ဆီဆၣ်အဆၢကတီၢ်န့ၣ်တဲဝဲဒၣ်, ကွၢ်စုဃီၤန့ၣ် ပိာ်ခွါဟဲခံဂၤ အ့ဟ့ၣ်ဒိၣ်တၢ်ဂ့ၤနီၤ, ပိာ်ခွါခံဂၤအံၤထံၣ်အီၤနီတဘျီလဲၣ်. ခဲန့ၣ်လီၤနၤ ဒီးတကးန့ၣ်နီၤ ဟဲဝဲတဘိး, ဒီးတကးခံန့ၣ် ဟဲဝဲတဘိးဒံးယီၤလီၤဒီး စီၤပၤဖိခွါန့ၣ် ဆၢထၢၣ်ဝဲန့ၣ်, ဒုးဖျီၣ်ခွါသုဒၣ်အံၤ, ဟဲမ့ၢ်အိၣ်လဲၣ်ခွါတဲဝဲ, ခွါအၢမၤတဘၣ်ဘၣ်နီၤ ဟဲကွၢ်လၢကၠိဝဲတဲဝဲဒၣ်. ဒီးစီၤပၤဖိခွါန့ၣ် ကွၢ်ဒီးနီၢ်ဖီဘီဂၤတဟးက့ၤနီၤယ့ၢ်ဘၣ်, ကွၢ်စုဒီးထံၣ်တၢ်နီတမံၤယ့ၢ်ဘၣ်, ဒီးခွါဒီးဟဲထီၣ်ဟံၣ်ပူၤသ့ အိၣ်ဘှံးအိၣ်သါတဲဝဲ, အိၣ်ဘှံးအိၣ်သါဘၣ် ဟဲထီၣ်လံတဲဝဲ. စီၤပၤဖိခွါန့ၣ်တသ့ၣ်ညါဘၣ်နီၤ နီၢ်ကီၢ်န့ၣ် ဒီးတကးခံဒုန့ၣ် လဲၤဝဲလီၤဖဲတဘူၣ်ဘၣ်တဲဝဲ. သနာ်က့စီၤပၤဖိခွါန့ၣ် မၤတဘၣ်ဝဲလဲၤဝဲန့ၣ် စီၤပၤဖိခွါလဲၤလီၤန့ၣ် ဒီးတကးခံဒုန့ၣ် တအိၣ်ဝဲပှၢ်ပူၤန့ၣ်ဒၣ်, တၢ်အီၣ်ပျီတဲဝဲ. ခဲန့ၣ်လီၤန့ၣ် နီၢ်ဖီဘီန့ၣ် နီၣ်ထီၣ်သးနီၤ နီၢ်ဖီဘီန့ၣ် နီၣ်သးလီၤန့ၣ်ဒၣ်, နီၣ်သးဝဲလဲၣ်နီၤ နီၢ်ဖီဘီန့ၣ် အဝဲဟးက့ၤထီၣ်တဲဝဲ. အဝဲဟးက့ၤထီၣ်ဝဲတဘိးတယံၤဖဲအဟံၣ်န့ၣ် ကွၢ်စုဝဲန့ၣ်န့ၣ်နီၤ ပှၤထံၣ်ဝဲတၢ်ပိာ်ခွါဖိခံဂၤနၤ, ထိးလီၤနီၣ်ထိးလီၤနါနီၤ, ထိးလီၤနီၣ်ထိးလီၤနါဒ်န့ၣ်တဲဝဲ နာ်က့သ့ၣ်န့ၣ် တၢ်သူတၢ်သ့တအိၣ်ဘၣ်နီၤ. ဆိကမိၣ်ထီၣ်ဝဲ မ့ၢ်စီၤပၤဖိခွါလဲၤဖဲလဲၣ်နၤ, က့ၤထီၣ်ကွၢ်ဝဲစီၤပၤဖိခွါလၢဟံၣ်ပူၤထံၣ်ဘၣ်နီၤ ဃုကွၢ်ထံၣ်ဘၣ်နၤ ထံၣ်ဝဲတၢ်ပိာ်ခွါဖိခံဂၤလီၤ. နသူခံဂၤအံၤဒုး နသူအီၣ် သးတၢ်အဲၣ်တီလၢာ်လံဧါသု, နတၢ်အဲၣ်တီတၢ်တဂၤန့ၣ်, ယတၢ်အဲၣ်တီ နသူအီၣ်လၢာ်လံဧါသုနၤ, နၤတဂၤန့ၣ် တၢ်အဲၣ်တီတၢ်အဲၣ်တီတယၤလဲၣ်နၤ နၤတဂၤ, ကဲဒ့မုၣ်နၤတဂၤန့ၣ် တၢ်အဲၣ်တီဒုးတထံၣ်ဘၣ်ညီမီၢ်ကီးနီတဂၤလဲၣ်နီၤ ဟဲတွံၢ်ထီၣ်ကၠီစုန့ၣ် ကၠီအဲၣ်ဒိးအိၣ်တကိးနၤယဲၢ်ဝဲ, တွံၢ်နီၣ်ဘူၣ်ဘၣ်, နဆိကမိၣ်ယတသ့ၣ်ညါနသုဘၣ်နီၤ သုတမ့ၢ်ပှၤမုၢ်ဆ့ၣ်မုၢ်ဂီၤဘၣ်, မ့မ့ၢ်ပှၤမုၢ်ဆ့ၣ်မုၢ်ဂီၤန့ၣ်နီၤ သုဟဲလၢယအိၣ်န့ၣ်ကဘၣ်ဘူၣ်လီၤ. သနာ်က့သုမ့ၢ်ဝဲတၢ်ဝံတၢ်နါ ဒီးတကးအီၣ်သူအီၣ်ကလီတၢ် အဝဲဒုးနအီၣ်ယဖိသၣ်ခွါလၢာ်လံမ့ၢ်နီၤ တၢ်အဲၣ်တီလၢာ်လံ. နီၢ်ဖီဘီန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်နၤနီၤ ပှၤမၤတၢ်တဘၣ်နီတကၠိၢ်ဘၣ်နီၤ ကလဲၤလၢဒီးတကးအိၣ်ဒီးလဲၤတဘူးဒီးယၤဒုးဝဲ, ဒီးတကးခံဒုန့ၣ်နၤ အဲၣ်ဒိးအီၣ်ဝဲဒၣ်နီၢ်ဖီဘီစ့ၢ်ဒိၣ်န့ၣ်နီၤ ပှၤ နၤဝၢ်လီၤ ယၤဝၢ်လီၤနၤ တၢ်ကိၢ်လိာ်ကိၢ်လီန့ၣ်နၤ ဝၢ်လီၤတဘူၣ်ဘၣ်နၤတဝဲ, ဝၢ်လီၤဝဲန့ၣ်နီၤ ခီဖျိလၢနီၢ်ဖီဘီတဂၤန့ၣ် တၢ်ဒိၣ်တၢ်ဂ့ၤဒိၣ်တၢ်ဝါနီၤ အီၣ်ဘၣ်ဝဲထိၣ်သူထိၣ်ပှိၤညၣ်န့ၣ် ဒီးတကးန့ၣ် ကဲလၢတၢ်ဝံတၢ်နါတၢ်ဖိတၢ်လံၤဒုးအီၣ်ဘၣ်လီၤဒီး ဘၣ်ဃးလၢထိၣ်သူထိၣ်ပှိၤညၣ်န့ၣ် တအီၣ်နီတဘျီဘၣ်. အဝဲမ့ၢ်အီၣ်ဘၣ်နီၢ်ဖီဘီဒုးဘၣ်ဒီးဒုး အိၣ်မူဘၣ်ဒုး သံတန့ၢ်ဘၣ်ဒ်န့ၣ်နီၤ ဂုာ်ကျဲးစၢးဟဲလီၤတဝဲ, ဂုာ်ကျဲးစၢးဟဲန့ၣ်နၤ ပှၤခါထီၣ်ခီၣ်တခါခါန့ၣ် ဃၢရၣ်န့ၣ်တဝဲ, ဟဲဝဲဘူးထီၣ်ဘူးထီၣ်ဘူးထီၣ် နီၢ်ဖီဘီဒုးပျံၤတၢ်ဖုးတၢ်နီၤ က့ၤထီၣ်ဟံၣ်ပူၤဒီးထုးထီၣ်ဃီန့ၣ်တဝဲ, ထိၣ်ဖိဆီဖိယူၤတပျီၤတပျၢၤဒ့စံၣ်လီၤမုၢ်ပြံပြါမ့ၢ်န့ၣ်တပျီၤတဝဲ, တဖျါဝဲဒၣ် ဖံသးပှၢ်န့ၣ် ပာ်အၢထီၣ်လံနီၤ မ့ၢ်အိၣ်ဖဲလဲၣ်အိၣ်ဖဲလဲၣ်တဲတဘၣ်ဘၣ်တဝဲ, ပျံၤစၢနီၤ လၢပျံၤစၢလီၤန့ၣ် မၤယါလီၤ ပျံၤတဘိန့ၣ်ဒုးတပျံၤဘၣ် ပျံၤမ့ၣ်အူတဝဲ, ပှ့ၢ်ဘ့ၣ်ဝဲဒၣ်ဒီးတကးခံဒုန့ၣ်တဘျီဃီလီၤန့ၣ် ကိးပသူကိးပတီၤနၤတဝဲ, ဝ့ၢ်နီၢ်ဖီဘီန့ၣ် အိၣ်လၢဟံၣ်ပူၤန့ၣ် ညိလီၤဆဲး ဖံနၤက့ၤလံဧါ, ပှၤခံဂၤအံၤယတဲအီၤလံနီၤ လၢညါဘျီလံနီၤ သနာ်က့ဟဲတဂ့ၤဟဲ ဟဲတဂ့ၤဟဲနၤ, ပှၤတဖျါလီၤဖံသးပှၢ်မ့ၢ်ဒီးသးအ့န့နီၤယ့ၤနီၤ, ပျံၤန့ၣ်နၤ ဘံတပှၢ်တၢၢ်န့ၣ် ဒီးတကးခံဒုန့ၣ် မ့ၣ်အူအီၣ်လံ ဘ့ၣ်လီၤဘျိကုလီၤဘျိကိးပသူကိးပတီၤနၤတဝဲ, တဖျါလီၤဖံသးပှၢ်န့ၣ်နၤ နီၢ်ဖီဘီန့ၣ် စးထီၣ်ဝဲ ဖံဧၢ, ယပျံၤယဖုးတၢ်ရၤမး, ပှၤခံဂၤလီၤဖံဧၢ, အီၣ်ဝဲဒၣ်ယတၢ်အဲၣ်တီလၢာ်လံမ့ၢ်နီၤ, ဘၣ်ကိၢ်ဘၣ်ဂီၤတဂ့ၤဖံလံနၤ ပှၤတဖျါဝဲနၤ, ဒီးတကးခံဒုန့ၣ် မ့ၣ်အူအီၣ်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 , မ့ၣ်အူအီၣ်လီၤန့ၣ်နီၤ ဒီးတကးခံဒုန့ၣ် ကဲထီၣ်က့ၤဝဲဖးဆါန့ၣ်လီၤ. ကဲထီၣ်က့ၤဝဲဖးဆါလီၤနၤ ဖံသးပှၢ်တဲထီၣ်ကဲဖံလံ အဝဲဘၣ်ကိၢ်ဘၣ်ဂီၤတဂ့ၤနီၤ, သနာ်က့နလဲၤလၢ ဖဲပှၤသံခံဂၤန့ၣ်လိၤလိၤန့ၣ်နီၤ သနာ်က့နကထံၣ်ဝဲတၢ်သွံၣ်တၢ်သွံတၢ်ဃံတၢ်ကွဲဖဲန့ၣ်အိၣ်လီၤ. အသွံၣ်မ့ၢ်ဂ့ၤ အဃံမ့ၢ်ဂ့ၤန့ၣ်နီၤ ဟးက့ၤကၠီၤန့ၢ်ဖံလံတဝဲ. နီၢ်ဖီဘီန့ၣ်နၤ ပှၤဒ်သိးဖံ သူပူၤနၤတဲအီၤန့ၣ် နီၢ်ဖီဘီန့ၣ် လဲၤဝဲဒၣ်န့ၣ်, လဲၤဝဲဒၣ်န့ၣ်နီၤ ထံၣ်က့ၤဝဲလၢ စီၤပၤဖိခွါန့ၣ်နီၤ အိၣ်ကနဲအဃံအကွဲလီၤနီၤ အသွံၣ်အသွံဒီးတကးအီၣ်ပျီၢ်တဝဲ အဘ့ၣ်အညၣ်န့ၣ်မ့ၢ်နီၤ ဟးက့ၤကၠီၤဝဲဃံတက့ၢ်တဝဲ. ဟးက့ၤကၠီၤဝဲဃံတက့ၢ်လီၤန့ၣ်နီၤ ဖံသးပှၢ်တဲထီၣ်ကဲအဝဲဖံလံ ဘံၣ်လီၤမဲာ်အီၤ နဘၣ်ကၠီထီၣ်မဲာ်တဂ့ၤနီၤ. နမ့ၢ်ကၠီထီၣ်မဲာ်န့ၣ် တၢ်ပိာ်ခွါဖိတဂၤဒုး နတထံၣ်ဘၣ်နီတဘျီဘၣ် တစိၤလၢနသးန့ၣ်မ့ၢ်နီၤ. နီၢ်ဖီဘီန့ၣ် ဘံၣ်လီၤမဲာ်လီၤန့ၣ် ဖံသးပှၢ်န့ၣ်နၤ ပှၤရိးအံၤလီၤ ပှၤမၤထီၣ်တၢ်သ့တၢ်ဘၣ်တၢ်စိတၢ်ကမီၤန့ၣ်အသိးတဝဲ. ရိရိရိတဖျါဖိစီၤပၤဖိခွါန့ၣ်နီၤ ကဲထီၣ်ဆိလၢအခီၣ်တဝဲ. အခီၣ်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 ထီၣ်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  ပှၤတမီၢ်ဘၣ် နီၢ်ဖီဘီန့ၣ် ဘံၣ်လီၤမဲာ်ယံာ်လၢဘူၣ်ကၠီထီၣ်မဲာ်အီၤတဝဲ. ခဲလီၤဒၣ် စီၤပၤဖိခွါန့ၣ် က့ၤကဲထီၣ်က့ၤဒ်သိးအလီၢ်လီၢ်န့ၣ်လီၤ. တုၤလၢစီၤပၤဖိခွါန့ၣ် က့ၤကဲထီၣ်သးဒ်သိးအလီၢ်လီၢ်လီၤန့ၣ်နီၤ နီၢ်ဖီဘီန့ၣ် ကွၢ်န့ၣ် ဖုးသံပျီၢ်ဂီၤနီၤ. ဖံသးပှၢ်န့ၣ်သ့ၣ်ညါဝဲလံနီၤ အဝဲ တၢ်လၢပှၤခံဂၤဒုနီၤ တၢ်အဲၣ်ပျံၤစၢဃာ်လိာ်အသးလံ ဖံသူဖံပှၤတဲထီၣ်ဝဲဒ်လဲၣ်. တၢ်လံၤမၤတဘၣ်ဘၣ်နီၤ အဝဲဒုးဘၣ်ဒီးသးဆိကမိၣ်န့ၣ်နီၤ မ့ၢ်ဝဲဒၣ်နချံနသၣ်နီၤ နသံၣ်နဖီန့ၣ်မ့ၢ်ဒၣ်သးလံၤမုၣ်လီၤ သးလံၤမုၣ်အချံအသၣ်အသံၣ်အဖီန့ၣ်နီၤ မ့ၢ်ဝဲဒၣ်နၤလီၤနီၤ. အဝဲမ့ၢ်အဲၣ်လိာ်သး အဲၣ်လိာ်သးမ့ၢ်ဘျၢအီၤ မ့ၢ်တီလိၤန့ၣ် တီလိၤလိာ်သးမ့ၢ်ဘျၢ သနာ်က့န့ၣ် သးလံၤမုၣ်န့ၣ် မ့ၢ်က့ၤပိာ်ဝဲဒၣ်နခံလၢနူၢ်ထီပြးသးန့ၣ် မၤဆူးမၤဆါအီၤတဂ့ၤ အ့န့ကလၤအီၤတဂ့ၤအီၤ ဖံန့ၣ် ဖံကဘၣ်လဲၤဒၣ်အိၣ်တကၠိၣ်ယံၤမးနီၤ. အဝဲဖံကတီၤန့ၢ်သုကသ့ၣ်ဝါတဒုအီၤနီၤ. ဖံသးပှၢ်န့ၣ် ကွံထီၣ်ဝဲကလံၤကွံနီၤ ပှၤကသ့ၣ်ဝါဒုနၤဧၢနီၤ ပှၤကသ့ၣ်ဝါဒုန့ၣ် ကသ့ၣ်ယိယိမးတကးဘၣ် တဲဝဲဒၣ် ကသ့ၣ်ယူၤနီၤ. ပှၤဟဲကၠံဝဲပှၢ်ကတီၢ်ထံးန့ၣ်နီၤ တယၢ်ပယၢ်ဒံးန့ၣ် ဖီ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 နီၤ တုၤလၢကသ့ၣ်ဝါဒုန့ၣ်နီၤ ဟဲတုၤဝဲဒၣ်ဖဲစီၤပၤဖိခွါဒီးနီၢ်ဖီဘီနီၤ အကတီၢ်ထံးလီၤန့ၣ်နီၤ ဖံသးပှၢ်တဲလီၤကဲဖံလံဧၢ ဒၢးထီၣ်ဒီးနက့ၤတၢ်လၢကစၢ်တၢ်လီၢ်တၢ်ကျဲသ့နီၤ အံၤက့ၤလိၤလိၤဖဲယစုနၢခိၣ်ထီးအိၣ်ဒီးလ့ဖးဒိၣ်လၢနီၤ နက့ၤန့ၣ် တနံၤတမုၢ်ထူၣ်ထီၣ်ဘၣ်န့ၣ် နဒူနတဝီနူၢ်ထီပြးသးနခူနဝ့ၢ်န့ၣ်ကတုၤလီၤဖံလံ. ဖံဒုကက့ၤလီၤနီၤ ဖံသးပှၢ်န့ၣ် အက့ၤဝဲလဲၣ် တဲဝဲဒၣ် အဝဲက့ၤဝဲဒၣ်လၢထံလီၤစုဖးထီတဘိန့ၣ်ဖဲလဲၣ်တဲဝဲ. ဖံသးပှၢ်န့ၣ်က့ၤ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 န့ၣ်လီၤမၢ်တဲဝဲ. ဖံသးပှၢ်လီၤမၢ်လီၤန့ၣ်နၤ တဖျၢၣ်ဖိနၤ ဖဲတၢ်လီၢ်တၢ်ကျဲတၢ်ကွ့ၢ်တကွီၢ်နီၤ ဟံၣ်တဖျၢၣ်န့ၣ်ဒီးတထံၣ်ထီၣ်ယ့ၢ်လၢၤဘၣ် တဲဝဲဒၣ် ဘၣ်ဃးလၢထိၣ်ဖိဆီဖိနီၤ တၢ်ဖိတၢ်လံၤဒုးထံၣ်နီတမံၤလီၤနၤ. ဝ့ၢ်နီၢ်ဖီဘီန့ၣ် အဒိၣ်တၢ်ဂ့ၤဒုး အဒိၣ်တၢ်ဂ့ၤသီၣ်လီၤလီၤနီၤ သနာ်က့လီၤကမၢကမၣ်လီၤယ့ၢ်လၢၤဝဲ. စီၤပၤဖိခွါသ့ၣ်လီၤကမၢကမၣ်လီၤယ့ၢ်လီၤဒီး အဝဲမၤတဘၣ်နီၤ ဖံသးပှၢ်တဘၣ်လီၤလီၤမၢ်န့ၢ်ပှၤလံနၤ ဒ်မုၢ်တဲဝဲ ကဲပဒၢးထီၣ်ကသ့ၣ်ဖျိးလီၤတဲဝဲ. ဒၢးထီၣ်ဝဲဒီးကသ့ၣ်ယူၤလီၤန့ၣ်နီၤ တၢ်လၢနီၢ်ဖီဘီန့ၣ် ဒီးစီၤပၤဖိခွါန့ၣ်နီၤ က့ၤပိာ်ဝဲစီၤပၤဖိခွါခံန့ၣ်လီၤနီၤ. က့ၤလီၤ နီၢ်ဖီဘီန့ၣ်ဝဲက့ၤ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 နၤ ပှၤစီၤပၤဖိခွါန့ၣ်က့ၤဝဲဒ်သိးဖံသးပှၢ်တဲန့ၣ် တမုၢ်ထူၣ်တအိၣ်ဘၣ်န့ၣ်ဒီး ခီလီၤဝဲလၢစီၤပၤနူၢ်ထီပြးသးအဝ့ၢ်န့ၣ်လီၤနီၤ. ပှၤစီၤလိၣ်စီၤပၤနၤဧၢ, ဘၣ်ကိၢ်ဘၣ်ဂီၤရၣ်လီၤလံၤရၣ်လီၤလဲၣ်နီၤ, ပှၤကွၢ်ကၠိဝဲလၢအယံၤန့ၣ်နၤ, တၢ်ဟးက့ၤဘူးထီၣ်ဘူးလီၤကါတၢ်ယူၤဒၣ်ဒံးမုၢ် ကသ့ၣ်ယူၤမုၢ်တထံၣ်အီၤနီတဘျီလဲၣ်နၤ. စီၤလိၣ်စီၤပၤပျဲၢ်ဘီၣ်သ့ၣ်တဖၣ်န့ၣ် ကွၢ်ထံကွၢ်ဆးဝဲတဂၤ တဂၤတဂၤနီၤ ဝ့ၢ်ကထြုးမးဧၢဧၢနီၤ. စီၤပၤဖိခွါန့ၣ်က့ၤကၠီလီၤဝဲလၢအဝ့ၢ်နူၢ်ထီပြးသးခိၣ်ဒီန့ၣ်နီၤ. ကၠီလီၤဝဲဖဲလီၤန့ၣ် စီၤပၤဒီးအမါန့ၣ်ထံၣ်ဝဲအဖိခွါလီၤန့ၣ် နအုးဒီးကၠီလီၤဖိခွါ, ဒ်အံၤဒီးနဟဲက့ၤကိးဒီးပိာ်မုၣ်တဂၤဒိၣ်တၢ်ဂ့ၤသံဝါသံရၤလီၤ. မ့ၢ်အဝဲပၢ်အံၤ မ့ၢ်ဝဲဒၣ်နဒဲမုၣ်လီၤနီၤ, ပအဲၣ်ဘၣ်လိာ်သးလံနီၤ. ဒီးနလဲၤဃုထံသီကီၢ်သီဒီး နကသူၣ်ထီၣ်နူၢ်ထီပြးသးဒီး ကၠီလီၤကီလီၤတၢ်လဲၤဃုမါဒုးမ့ၢ်ဝဲလဲၣ်. လဲၤဃုမါတမ့ၢ်ဘၣ် မိၢ် ပၢ်စီၤပၤဧၢနီၤ, တၢ်ဂ့ၢ်တၢ်ကျိၤဒ်အံၤ သးကတဲပၠးနၤနီၤ. သနာ်က့န့ၣ် စးထီၣ်ဖဲစီၤပၤဖိခွါန့ၣ်နီၤ, ကိးထီၣ်သးဒီးအပျဲၢ်ဂၤ 50 ဘျဲၣ်တဘျဲၣ်န့ၣ်နီၤ, လဲၤဃုထံသီကီၢ်သီနီၤ, ဒ်သိးပကထံၣ်ဝဲတၢ်လီၢ်တၢ်ကျဲသီလၢကတ့ထီၣ်နူၢ်ထီပြးသးအဂီၢ်န့ၣ်နီၤ, ဘၣ်သဂၢၢ်ဒီးဒိးတကးဖဲဒိးတကးအီၣ်ဝဲပျဲၢ်န့ၣ်နီၤ, တဲပၠးဝဲတတီၤဘၣ်တတီၤတဆီဘၣ်တဆီနီၤ. တုၤလၢကတၢၢ်ကတၢၢ်နီၤ ထံၣ်ဘၣ်လိာ်သးဒီးနီၢ်ဖီဘီဒီးဖံသူဖံပိၤတဂၤန့ၣ်နီၤ, တဆီတဆီလီၤန့ၣ် ကွံာ်ခွံတလၢ်ဖိခွါဒၣ်န့ၣ် ဒိးတကးခံဒုဒုဘၣ်ဒီးသံလံနီၤ, မ့ၢ်တသံဘၣ်ဒုဘၣ်ဒီးဒု ကမ့ၢ်ထိလီၤခိၣ်လၢပနူၢ်ထီပြးသးဒု ဖျီၣ်ခံလီၤလိၤနၤဖိခွါဧၢတဲဝဲ. ခဲန့ၣ်စီၤပၤဖိခွါန့ၣ်နီၤ တဲထီၣ်က့ၤဝဲအမိၢ်ဒီးမါ, တဲထီၣ်က့ၤဝဲအမိၢ်ဒီးပၢ်န့ၣ်မ့ၢ်နီၤ, အဝဲဒုးမၤတဘၣ်ဘၣ်နီၤ, အဝဲဒီးသးအိၣ်တဂၤလီၤ, သးဒီပုၢ်ဝဲၢ်တအိၣ်နီတဂၤဘၣ်, သနာ်က့န့ၣ် သးကဒုးတ့ဒုးဖျီသးဒီးသးဒ့မုၣ်လီၤနီၤ, ဒီးသးမါလီၤမ့ၢ်နီၤ. စီၤပၤန့ၣ်နီၤ ဘၣ်မနုၤဃိလဲၣ် သူၣ်ခုသးခုဝဲဒီးယ့ၢ် ခံမံၤမံၤဒီးန့ၣ်နီၤ တၢ်ပိာ်မုၣ်တဂၤန့ၣ် တၢ်ဒိၣ်တၢ်ဂ့ၤတပှၢ်န့ၣ်တဲဝဲ. စီၤပၤမါမးလီၤကမၢကမၣ်လီၤယ့ၢ်လီၤနီၤ, ဒိၣ်တၢ်ဂ့ၤဖဲနူၢ်ထီပြးသးဒ်သိးနီၢ်ဖီဘီတအိၣ်နီတဂၤဘၣ်တဲဝဲ. စးထီၣ်ဖဲန့ၣ် စီၤပၤန့ၣ်နီၤ သနာ်က့သးဖှံထီၣ်အီၣ်မ့ၤအီထံ ဝံထီၣ်မံမုာ်ထီၣ်ဖးဒိၣ်ညါတဲဝဲ. အဖိက့ၤတုၤဒ်န့ၣ်မ့ၢ်နီၤ. ခဲန့ၣ်စီၤပၤန့ၣ် ခီဖျိလၢတၢ်သူၣ်ခုသးခုဒိၣ်လၢလီၤန့ၣ်နီၤ ကွဲးလီၤလံၤကွဲးလီၤလဲၣ်နီၤ, ခဲန့ၣ် ဒုးသ့ၣ်ညါဝဲထံဖိကီၢ်ဖိနီၤ ဖဲနူၢ်ထီပြးသးတၢ်တကွံတကွီၢ်န့ၣ်နီၤ သးဖိခွါန့ၣ် မုၢ်နံၤမုၢ်သီဝဲန့ၣ် အဝဲပကတဲမး တၢ်ဆၢကတီၢ်ဝဲန့ၣ် ကဒုးတ့ဒုးဖျီအသးလီၤနီၤ. စီၤပၤလီၤရၣ်လီၤလံၤရၣ်လီၤလဲၣ်လီၤနၤ ပှၤ ယံာ်ထီၣ်ယံာ်လီၤနၤ ပှၤ သၢသီလွံၢ်သီလီၤန့ၣ်နီၤ, ခဲန့ၣ်နၤ တုၤလၢပှၤထံဖိကီၢ်ဖိသ့ၣ်ညါဝဲဝးလီၤန့ၣ်နီၤ, ပှၤဒီးတဝီလၢအဘူး တဝီလၢအယံၤနီၤ, စီၤပၤ ပကတဲမးနီၤ စီၤပၤဒဲမုၣ်တဂၤအံၤ ဒိၣ်တၢ်ဒုးဂ့ၤဒိၣ်မး လီၤတူၢ်လီၤဆီရၤမးနီၤ, အဲၣ်ဒိးထံၣ်ဝဲဒီထံဒီကီၢ်ဒ်န့ၣ်မးတဲဝဲ. တုၤလၢပကတဲမးနီၤ မုၢ်နံၤမုၢ်သီဘၣ် ပှၤဒုးတ့ဒုးဖျီဝဲစီၤပၤဖိခွါန့ၣ်နီၤ ပှၤနီၢ်ဖီဘီတဝီန့ၣ်ဝဲ ပှၤဒူဖိတဝီဝဲဟဲနီၤယလီၤ. ပှၤဒူဖိတဝီဝဲဟဲဝဲန့ၣ် ဒီးတဝီန့ၣ်နီၤ ဒီးတဝီလီၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ ကပဲာ်အၢပဲာ်သီပၠးဝဲနီၢ်ဖီဘီဒၣ်နီၤ သနာ်က့န့ၣ် အဝဲပကတဲမးနီၤ သ့ၣ်ညါဝဲလီၤမးနီၤ တၢ်ပိာ်မုၣ်ဂၤဒီး ပှၤပိာ်မုၣ်ဃၣ်ဃၢၤတအိၣ်နီတဂၤဘၣ်. လဲၤလီၤန့ၣ်ဒီး တၢ်လၢပှၤဒုးတ့ဒုးဖျီဝဲသးဒီး ပှၤဆ့ၣ်နီၤဖဲတၢ်မဲာ်ညါန့ၣ်နီၤ ကၠီၤလိၣ်ကၠီၤပၤဒီးပျဲၢ်ဘီၣ်တဝဲ ခဲန့ၣ်နီၢ်ဖီဘီပှၤဒူဖိတဝီဖိ ထံၣ်ထီၣ်ဝဲလီၤန့ၣ် အ့ၣ်ဒိၣ်တၢ်ဂ့ၤတပှၢ် သနာ်က့ကွၢ်နီၣ်ဘၣ်နီၢ်ဖီဘီနီၤ အတၢ်ညၣ်ဝါထီၣ်ဒိၣ်တၢ်ဂ့ၤထီၣ်တဝဲ ခဲန့ၣ်ပဲာ်အၢပဲာ်သီလီၤန့ၣ်နီၤ ဟူထီၣ်လၢကၠီၤပၤပျဲၢ်နၢ်ကုပူၤတဝဲ ဟူထီၣ်လၢကၠီၤပၤပျဲၢ်နၢ်ကုဘျီန့ၣ်နီၤ ခဲန့ၣ်နၤ ကၠီၤပၤပျဲၢ်န့ၣ် က့ၤတဲခူသူၣ်ဝဲကၠီၤပၤနီၤ နဒဲမုၣ်အံၤနီၤ သနာ်က့တၢ်ကမၣ်အိၣ်လၢမၤသံမးညီဒ်နံၤဒ်နုၤဧါနီၤ ခဲန့ၣ်ဘျီန့ၣ် ကၠီၤပၤန့ၣ်နီၤ မၤဝံၤမၤတဲာ်ဝဲတၢ်ဖျီတနံၤန့ၣ် မၤဝံၤမၤတဲာ်ဝဲချ့ချ့လီၤတဝဲ တုၤလၢချ့လီၤန့ၣ်နီၤ ကၠီၤပၤန့ၣ် ကိးထံၣ်ဝဲနီၢ်ဖီဘီတဝီန့ၣ် ကိးနံၣ်နီၢ်ဂၤဒဲးနီၤ ဒုးထံၣ်ဝဲလီၤန့ၣ်နၤ မ့ၢ်ဘၣ်တဲလၢအဖုၣ်န့ၣ်နီၤ နီၢ်ဖီဘီန့ၣ် စ့ပျးဝဲနီၤ ဘၣ်ဃးလၢတၢ်ကဲထီၣ်သးဝဲအိၣ်ဝဲတဝီန့ၣ်တၢ် သနာ်က့အပှၤဒူဖိတဝီတဲအၢတဲသီယဲနၤ ကစၢ်နာ်က့သ့ၣ်န့ၣ် တူၢ်ဝဲခီၣ်ဝဲတန့ၢ်နီၤယဘၣ်နီၤ စးထီၣ်ဖဲလီၤန့ၣ် တဲဝဲဒၣ်ဒ်လဲၣ်ခီလဲၣ် တဲတဘၣ်ဘၣ်နီၤ သနာ်က့န့ၣ် ကၠီၤပၤန့ၣ် တဟံး အဒဲမုၣ်အရ့ဘၣ် ဘၣ်မနုၤအဃိလဲၣ်နီၤ သနာ်က့ဒီးကဲထီၣ်အဒဲမုၣ်လံ သနာ်က့တမ့ၢ်လၢအဒဲမုၣ်တၢ်ကမၣ်နီၤ တမ့ၢ်ယဘၣ်နီၤ သနာ်က့ပှၤမၤနၢၤအီၤဒ်န့ၣ်လီၤ. ခံမံၤတမံၤလီၤန့ၣ်နီၤ ပှၤဘၣ်ထီၣ်ဖဲနီၢ်ဖီဘီဒူအတဝီန့ၣ်မးနီၤ သနာ်က့န့ၣ် မ့ၢ်တၢ်ဒဲးဘးအီၣ်အီၤဒီးတဲတဘၣ်ဘၣ် တဲဝဲနီၤ ပှၤဒူဖိတဝီန့ၣ် လဲၤအီၣ်ဝဲနီၢ်ဖီဘီအမိၢ်ဝံၤလီၤန့ၣ် တဲဝဲ ဟးက့ၤတုၤလၢ ပကတဲမးနီၤ ဒူအတဝီန့ၣ် မုၢ်နၤခီန့ၣ် မ့ၣ်အူကဲတပျီၤထီၣ် အီၣ်သံဝဲဒီတဝီန့ၣ်လီၤနီၤ. ပှၤတုၤလၢဟူထီၣ်ဝဲကၠီၤလိၣ်ကၠီၤပၤနၢ်ကုလီၤန့ၣ် ကၠီၤပၤနီၤ ဒီးအမါဒီးအပျဲၢ်အဘီၣ်နီၤ ဒီးအဖိခွါဒီးအဒဲမုၣ်န့ၣ် လဲၤထီၣ်ကွၢ်က့ၤဝဲန့ၣ် တၢ်လီၢ်တတီၤန့ၣ် ဒီးမ့ၣ်အူအီၣ်မးတကးဘၣ် တဲဝဲနီၤ ပှၤလီၤဖျိတဆူတဲဝဲကရံၣ်ဒံၣ်နၤအံၤဘၣ် ဒ်သိးတဝီတဖျၢၣ်အလီၢ်ဒ်န့ၣ်မးနီၤ. ခဲန့ၣ်လီၤန့ၣ် နီၢ်ဖီဘီန့ၣ် တဲထီၣ်က့ၤဝဲအပှၤဒ်လဲၣ် ကၠီၤပၤဖိခွါန့ၣ်နီၤ အဝဲအံၤနီၤ မ့ၢ်ဝဲ အဝဲသ့ၣ်တၢ်ဒဲးဒိးတၢ်ဒဲးဘးတုၤအီၤနီၤ သနာ်က့န့ၣ် မၤတရီကပၤဘၣ်နီၤ ပှၤဂ့ၤပှၤဝါဒ်အံၤန့ၣ် သနာ်က့န့ၣ် အဝဲအံၤမ့ၢ်ဝဲဒၣ်တၢ်ဒဲးဘးလီၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ ကၠီၤပၤန့ၣ်သ့ၣ်ညါဝဲလံနီၤ တဝီလၢခီဖျိအတၢ်ကမၣ်အိၣ်နီၤ မၤကမၣ်တၢ်ဒိၣ်ဒိၣ်လီၤန့ၣ် ကဘၣ်တူၢ်ဝဲဒ်န့ၣ်မးနီၤ. ကၠီၤပၤန့ၣ် တဆိကမိၣ်တၢ်နီတမံၤဘၣ် ထိလီၤခိၣ်ဒီးဟးက့ၤဝဲလၢနူၢ်ထီၣ်ပြးသးလီၤနီၤ. နီၢ်ဖီဘီန့ၣ် အိၣ်ဝဲနီၤ တနံၤဘၣ်တနံၤ တသီဘၣ်တသီနီၤ ယံာ်လီၤထီၣ်ဖိနီၢ်လံၤနီၤ အိၣ်မုာ်ဆိးပၢၤဝဲက့ၤ ဖဲနူၢ်ထီၣ်ပြးသးနီၤ ဖဲန့ၢ်ဘၣ်ဝဲဒီးကၠီၤလိၣ်ကၠီၤပၤဖိခွါန့ၣ်လီၤနီၤ. Okay ဒီပုၢ်ဒီဝဲၢ်နီၤ နာ်က့တၢ်တဲဘျီမ့ၢ်မုာ်တမုာ်ဒုးတဲတဘၣ်ဘၣ်နီၤ အဃိန့ၣ် တနံၤညါဒီးပှဲၤလီၤ လီၤတူၢ်လီၤဆီတအိၣ်နီတမံၤဘၣ် တဲဒၣ်မ့ၢ်လီၤတူၢ်လီၤတဲာ် မ့ၢ်ဘုးတံၢ်ဘုးတၢ်နီၤ လဲၤသးမ့ၢ်ဘျ့စီဒီးဃ့ဝံသးစူၤဘၣ်ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲး မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘှီဘၣ်နီၤ မ်သုကမၤန့ၢ်အီၣ်ကဲပူၤဒူပူၤဒါ မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. တၢ်ဘျုး.